တၢ်ဘျုးဒိၣ်နီၢ်မးန့ၣ်လီၤ. အဆိန့ၣ် သးခုဒီးစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးလီၤ. ပဒိးန့ၢ်ကဒီးမုၢ်အီၣ်ဃံလၤသီတနံၤဒီးတကးဒံးဘၣ် ပအိၣ်ဘၣ်လၢကစၢ်သးဘိယွၤအခီၣ်ထံးမဲာ်ညါ, ပအိၣ်ဘၣ်လၢကစၢ်သးဘိယွၤအဂၢၤပူၤ, ဒီးဒ်သိးဒီးပကရ့လိာ်မုာ်လိာ်ဘၣ်ပသးဒီးအီၤအဃိ ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. အဆိန့ၣ် ပကနၢ်ဟူဘၣ်တၢ်ဒ့ဆှၢနုာ်လၢပဖိပလံၤစၢၤထွဲသီဖိသ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပဖိပလံၤ စၢၤထွဲသီဖိသ့ၣ်တဖၣ်ကိးဒံးနီၢ်ဂၤဒဲး, ဒ်တၢ်သ့အိၣ်ဒီးဝဲမ့ၢ်သ့အသိးန့ၣ် ပထံၣ်ဘၣ်လၢ မၤလၤကပီၤဆၢက့ၤကစၢ်သးဘိယွၤအဂ့ၤကတၢၢ်အဃိ ပစံးဘျုးဘၣ်အဝဲမ့ၢ်သ့ၣ်ဒိၣ်နီၢ်မး, ပစံးဘျုးဘၣ်ဃုစ့ၢ်ကီးဒီး ပခိၣ်ပနၢ် ပသရၣ်သရၣ်မုၣ်သ့ၣ်တဖၣ်လၢ သးအိၣ်အဝဲမ့ၢ်သ့ၣ်နီၢ်နီၢ် ဒီးထူၣ်စုနဲၣ်ကျဲမ့ၢ်သ့ၣ်တဖၣ်စ့ၢ်ကီးန့ၣ်လီၤ. အခဲအံၤန့ၣ် ပကလဲၤသကိးဆူပတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤအဆၢကတီၢ်န့ၣ်လီၤ. ဒုးကိၢ်လီၤယၤလၢအီၣ်ဆၣ်အလီၢ်လါဟ့ပူၤ, ဆှၢယၤလၢထံဂၢၢ်နံၤလီၤ. မၤက့ၤယသး, ဆှၢယၤလၢကျဲအတီအလိၤတဖၣ်အပူၤ လၢအမံၤအဃိလီၤ. ပဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤပကစၢ်ဧၢ, စံးဘျုးစံးဖှိၣ်ဘၣ်ပၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ဃုနံၣ်ဃုသီလီၤ. ပလဲၤခီဖျိအပှဲၤမးဒီးကစၢ်အဘျုးတၢ်ဆိၣ်ဂ့ၤသ့ၣ်တဖၣ်, ဒီးတကးဒံးဘၣ် တနံၤညါအံၤ ပချုးန့ၢ်ကဒီးမုၢ်ဂီၤဃံလၤအသီတနံၤ, ပဂဲၤဆၢထၢၣ်အီၤန့ၣ်လၢကစၢ်သးဘိယွၤအဂံၢ်အဘါ, ပဂဲၤဆၢထၢၣ်ပလၢပှဲၤမးဒီးကစၢ်အဘျုးတၢ်ဆိၣ်ဂ့ၤသ့ၣ်တဖၣ်, ကစၢ်အကလုၢ်ကထါကတိၤတၢ်ဒီးပှၤလၢဂီၤထၢၣ်သၢဆၢကတီၢ်လံအဃိပၢ်ဧၢ, တၢ်ဘျုးလီၤ. ဒီးဆၢကတီၢ်နၣ်ရံၣ်ခဲအံၤဒၣ်လဲာ်န့ၣ် ပအိၣ်ဘၣ်လၢကစၢ်အခီၣ်ထံးမဲာ်ညါ လၢတၢ်သဘျ့အဃိပၢ်ဧၢ, တၢ်ဘျုးလီၤ. စံးဘၣ်ကစၢ်ဖိမုၣ်ဖိခွါလၢအိၣ်လၢကစၢ်အခီၣ်ထံးမဲာ်ညါကိးဒံးနီၢ်ဂၤဒဲး, ဟ့ၣ်ဘၣ်အီၤမ့ၢ်သ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်သူၣ်ခုသးခု တၢ်သူၣ်ဖှံသးညီလၢလၢပှဲၤပှဲၤန့ၣ်တက့ၢ်. ဒီးစံးဘၣ်စ့ၢ်ကီးဒံး ကစၢ်သးမုၣ်စီဆှံကစၢ် မၤတၢ်လၢပဝဲကစၢ်ဖိမုၣ်ဖိခွါ ပသူၣ်ကံၢ်ပသးလဲပူၤ ကန့ၢ်ဝဲမျးကယၤပှဲၤပှဲၤအဂီၢ်ပၢ်ဧၢ, ဝံသးစူၤလီၤစံးဘၣ်န့ၣ်တက့ၢ်. စံးဘၣ်စ့ၢ်ကီးဒံးမုၢ်ဂီၤနၣ်ရံၣ်အံၤ ကစၢ်ဖိမုၣ်သရၣ်မုၣ် လၢကဟ့ၣ်ခီဟ့ၣ်နီၤပှၤလၢတၢ်လဲၤခီဖျိတၢ်အုၣ်သးစ့ၢ်ကီး, ဟ့ၣ်ဘၣ်အီၤတၢ်သူၣ်ဒူသးဒူ, တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤထူးတတီၤ, တၢ်ထုကဖၣ်သွံၣ်ကကညါ ကမ့ၢ်တၢ်ဟဲလၢပၢ်အအိၣ်, ကမ့ၢ်ဒၣ်ဝဲတၢ်ဘၣ်ကစၢ်သးဘိယွၤအသးအဂီၢ်ပၢ်ဧၢ, ဝံသးစူၤလီၤစံးဘၣ်န့ၣ်တက့ၢ်. တၢ်သးဝံၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤ ကမ့ၢ်ဒၣ်ဝဲတၢ်လုၢ်လၢဘၣ်ကစၢ်သးဘိယွၤအသးအဂီၢ်, ဝံသးစူၤဆိၣ်ဂ့ၤသးကညီၤမၤစၢၤဘၣ်. မုၢ်ဂီၤနၣ်ရံၣ်အံၤ ပတၢ်လုၢ်န့ၣ် ကမ့ၢ်ဒၣ်ဝဲ တၢ်လုၢ်စူၢ်က့ၤနၢမူလၢထီၣ်ဘးဆူ ကစၢ်သးဘိယွၤအအိၣ်အဂီၢ်ပၢ်ဧၢ, ဝံသးစူၤလီၤဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ပဒိးအၢၣ်လီၤ ပနီၢ်ခိပနီၢ်သး ပနၣ်ရံၣ်ပဆၢကတီၢ်လၢကစၢ်သးဘိယွၤအစုပူၤန့ၣ်လီၤ. ပၢ်ဧၢ, ဝံသးစူၤလီၤ အိၣ်ဒီးပှၤ ပၢၤပှၤ ထူၣ်စုနဲၣ်ကျဲပှၤ ဆိၣ်ဂ့ၤပှၤ လၢပခိၣ်သးဘိယ့ၣ်ၡူးခရံာ်မံၤပဃ့နၤ ဒီးပစံးဘျုးနၤလီၤ ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပဝဲကိးဒံးနီၢ်ဂၤဒဲးလီၤ. ပကသးဝံၣ်စံးထီၣ်ပတြၢၤကစၢ်သးဘိယွၤအဂီၢ်, ထါသးဝံၣ်နီၣ်ဂံၢ်မ့ၢ်ဝဲဒၣ် 46, ထါအသီ 46, ယွၤအဘျုး အိၣ်ဝဲဒၣ် လွံၢ်ဆၢ, ဝံသးစူၤပကသးဝံၣ်အီၤကိးဆၢဒဲးန့ၣ်တက့ၢ်. တၢ်ဘျုးဒိၣ်နီၢ်မးန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤပှၤဂီၢ်မုၢ် ယွၤပှၤစီဆှံကိးဒံးနီၢ်ဂၤဒဲး လၢတၢ်အိၣ်စံးထီၣ်ပတြၢၤကစၢ်သးဘိယွၤမ့ၢ်ဂ့ၤ, ဒီးပသရၣ်မုၣ်လၢဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ခဲအံၤန့ၣ်လီၤ ပကဖးဒိကနၣ်လံာ်စီဆှံတဆၢန့ၣ် ပဖိမုၣ်သရၣ်မုၣ်လၢအဝဲကဟ့ၣ်ခီဟ့ၣ်နီၤပှၤ လၢတၢ်လဲၤခီဖျိတၢ်အုၣ်သး ဃုထၢတ့ၢ်လံဝဲအသိးလီၤ. ဖျါဖဲ 1 သ့းစၤလနံ အဆၢဒိၣ် 5 အဆၢဖိ 17, 18, 1 သ့းစၤလနံ အဆၢဒိၣ် 5 အဆၢဖိ 17, 18. ဘါထုကဖၣ်တၢ်တထံၣ်ဃီတက့ၢ်. လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤလၢသုဂီၢ်လီၤ. မုၢ်ဂီၤနၣ်ရံၣ်အံၤ ပှၤလၢကဟ့ၣ်ခီဟ့ၣ်နီၤပှၤ လၢတၢ်လဲၤခီဖျိတၢ်အုၣ်သးန့ၣ် မ့ၢ်ဝဲဒၣ်ပဖိမုၣ်သရၣ်မုၣ်ဆၢခုၣ်သးလီၤ. ပဟ့ၣ်လီၤတၢ်ကဆၢကတီၢ်လၢအဝဲအစုပူၤလၢလၢပှဲၤပှဲၤန့ၣ်လီၤ. ဂီၤလၢအဂ့ၤကိးဂၤဒဲး, အဆိန့ၣ် သးခုဒီးစံးဘျုးဘၣ်ကစၢ်ယွၤအဘျုးဖှိၣ်ဒိၣ်မး, လၢတနံၤညါအံၤဟ့ၣ်ယၤတၢ်ဆၢကတီၢ်တၢ်ခွဲးတၢ်ယာ်လၢကဟဲ ဒီးဆၢထၢၣ်ဘၣ်လၢမိၢ်ပၢ်ဒီပုၢ်ဝဲၢ်သ့ၣ်တဖၣ်အမဲာ်ညါ လၢတၢ်လီၢ်တတီၤအံၤ ဒီးလၢယကဟဲအုၣ်ဘၣ်ယသးအဃိန့ၣ်လီၤ. ဒီးယစံးဘျုးဘၣ်စ့ၢ်ကီးပသရၣ်ဒိၣ်ဘၣ်နီၤ လၢဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢမဟါကမုၢ်ယဲၢ်နံၤဟါခီန့ၣ်န့ၣ် အဝဲစဲးဖိလၢ သရၣ်မၢစံးဘၣ်နီၤ တဲဝဲဒၣ်လၢပဒီသကိးဖိ ပမၤသကိးတၢ်ဖိသ့ၣ်တဖၣ်အကျါန့ၣ် ပကဘၣ်ဟဲအုၣ်သးတဂၤဘၣ်နီၤ. ဒီးဖဲန့ၣ်န့ၣ် သရၣ်မုၣ်မၢစံးအဝဲန့ၣ်တဲယၤဘၣ်နီၤ သရၣ်ဒိၣ်တဲဝဲဒ်အံၤလီၤ. လီၤယတဲအီၤ နတဲဆိလၢပှၤဂၤန့ၣ် နတဲဆိလၢ သကိးဖိသ့ၣ်တဖၣ်အဂၤလီၤ မ့ၢ်မၤဝဲဒ်အံၤတမၤဘၣ် ဘၣ်ဆၣ်သနာ်က့ မ့ၢ်တမၤဝဲန့ၣ် ယကမၤဘၣ်နီၤ. ဒီးမ့ၢ်ဘၣ်တဲလၢအဖုၣ်န့ၣ်န့ၣ် ကစၢ်ယွၤတၢ်ဆိၣ်ဂ့ၤလီၤဘၣ်နီၤ ကစၢ်ယွၤတၢ်ဆိၣ်ဂ့ၤလၢယဂီၢ်လၢယဒိးန့ၢ်ဘၣ်တၢ်ခွဲးတၢ်ယာ် လၢတနံၤညါအံၤ စံးဘျုးဘၣ်စ့ၢ်ကီး ပသရၣ်ဒိၣ် ဒီး ဒီပုၢ်ဒီဝဲၢ်သရၣ်သမါသ့ၣ်တဖၣ် လၢဟ့ၣ်ယၤတၢ်ဆၢကတီၢ်တၢ်ခွဲးတၢ်ယာ် လၢတနံၤမုၢ်ညါအံၤအဃိန့ၣ်လီၤ. ဒီး ယတဲဘၣ်ဝံၤသးဒီး ယစဲးဖိလၢယမိၢ်အိၣ် ယတဲအီၤမိၢ်တနံၤညါအံၤန့ၣ် လၢဆီၣ်တံၢ်သီန့ၣ်ကဘၣ်ဟဲအုၣ်သးလီၤ. ဒီးသ့ၣ်နီၣ်ယၤလၢတၢ်ထုကဖၣ်ဘၣ်နီၤ. ဒီး ယဆိကမိၣ်ယတဲ ကဘၣ်အုၣ်သးနီၤ ယတဲဖိဒီးယတဲတၢ်ဒီးသကိးသ့ၣ်တဖၣ်ဒီး ယတဲဘၣ်အုၣ်သးဒုး မ့ၢ်ဘၣ်တဲတၢ်မနုၤလဲၣ် ဒီးအဝဲတဲဒီးကွၢ်လၢကစၢ်ယွၤမၤဂ့ၤဘၣ်နၤဒီးနတဲသ့လီၤန့ၣ် ယတဲတမံၤလၢယကိၢ်ယဂီၤလၢန့ၣ်ဘၣ်. ကစၢ်ယွၤဆှၢခီဖျိယၤခဲအံၤန့ၣ်န့ၣ် လၢ 26 နံၣ်အတီၢ်ပူၤ ဒီး ခဲကလါ February 12 သီန့ၣ် ကပှဲၤနီၣ် 27 ဘၣ်နီၤ ကစၢ်ယွၤဆှၢခီဖျိယၤန့ၣ်န့ၣ် တၢ်အိၣ်မူန့ၣ်န့ၣ် ပမ့ၢ်ဘၣ်တဲန့ၣ်န့ၣ် တၢ်ဆၢကတီၢ်လၢတဂီၤမုၢ်ညါအံၤန့ၣ် ဘၣ်သ့ၣ်သ့ၣ်ကအိၣ်ဒၣ်တခီနၣ်ရံၣ်ထဲထဲန့ၣ်လီၤ. နမ့ၢ်တဲန့ၣ်န့ၣ် ဒီနံၤမးန့ၣ်န့ၣ် တမ့ၢ်လၢကလၢာ်ဘၣ်ဘၣ်နီၤ နကဘၣ်တဲအိၣ်ဒီဒူၣ်လီၤ. ဘၣ်မနုၤအဃိလဲၣ် ကစၢ်ယွၤဆိၣ်ဂ့ၤနၤ ကိးမုၢ်နံၤဒဲး နတၢ်အိၣ်မူပူၤတသီဘၣ်တသီန့ၣ်န့ၣ် ပသးဘၣ် ပအိၣ်မူဘၣ် ပအီၣ်ဘၣ်အီဘၣ် ပကူဘၣ်သိးဘၣ် လၢတနံၤတနံၤအဂီၢ်န့ၣ် အဝဲန့ၣ်မ့ၢ်ဒၣ် ကစၢ်ယွၤတၢ်ဆိၣ်ဂ့ၤပှၤအဃိသတးန့ၣ်န့ၣ် ပကြၢးစံးဘျုးက့ၤကစၢ်ယွၤနီၤ. ဒီးမ့ၢ်အုၣ်သးဒ်န့ၣ် ယတဲကအိၣ်ဝဲဒၣ်အါမးလီၤ. ကအိၣ်ဝဲဒၣ်အါမးဒီး ဘၣ်သ့ၣ်သ့ၣ်န့ၣ်န့ၣ် တၢ်ဆၢကတီၢ်န့ၣ်တလၢဘၣ်. အဃိသတးန့ၣ်န့ၣ် တနံၤညါအံၤန့ၣ် ယကအုၣ်သး ယကတဲယတၢ်လဲၤခီဖျိ ဒီးယတၢ်အုၣ်သးအခိၣ်သ့ၣ်ဒ်န့ၣ် ကမ့ၢ်ဒၣ်တၢ်စံးဘျုးဘၣ်နီၤ. ကမ့ၢ်ဒၣ်တၢ်စံးဘျုးလၢ တနံၤမုၢ်ညါအံၤန့ၣ်လီၤ. ဒီးတၢ်ဆိကတၢၢ်န့ၣ်န့ၣ် တၢ်လၢယအဲၣ်ဒိးစံးဘျုးန့ၣ် ယစံးဘျုးဘၣ်ကစၢ်ယွၤနီၤ. ယစံးဘျုးဘၣ်ကစၢ်ယွၤအဘျုးဖှိၣ်ဒိၣ်မး လၢဆိၣ်ဂ့ၤယၤ ဒီးယမ့ၢ်ဘၣ်ကွၢ်က့ၤန့ၣ်န့ၣ် လၢယနီၢ်ဆံးဆံးဖိ တုၤလၢယသးအိၣ်ခဲအံၤဘၣ်နီၤ. ခဲအံၤအထံးန့ၣ်န့ၣ် လၢတၢ်အိၣ်ဆူၣ်အိၣ်ချ့န့ၣ်န့ၣ် ယတမၤတကိာ်ပူၤတဒိၣ်မုၢ်မုၢ်နီတဘျီဘၣ်. လၢယကဘၣ်ထီၣ်တၢ်ဆါဟံၣ် ဒီးပတဲလၢ accident ကဲထီၣ်အသး ဒီးလၢဆူကၢ်ခီၣ်ကၢ် ဒ်န့ၣ်မိၢ်န့ၣ်တအိၣ်နီတဘျီဘၣ်. ကစၢ်ယွၤဆိၣ်ဂ့ၤယၤ ယပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ထီဘိအဃိန့ၣ်န့ၣ် ယသးခုစံးဘျုးဘၣ်ကစၢ်ယွၤအဘျုးဖှိၣ်ဒိၣ်မး. ဒီးအဂၤတမံၤလၢယစံးဘျုးဘၣ်ကစၢ်ယွၤန့ၣ်န့ၣ် ကစၢ်ယွၤအိၣ်ဒီးယၤလၢယတၢ်မၤလိမၤဒိးဘၣ်နီၤ. တၢ်မၤလိမၤဒိး ယထီၣ်ဘၣ်ကၠိ တဆီဘၣ်တဆီ တတီၤဘၣ်တတီၤ ဒီးယဖျိထီၣ်ဘၣ်ဝဲတနံၣ်တတီၤ တုၤလၢတီၤ 10 စ့ၢ်ကီး ယဖျိထီၣ်ဘၣ်ဝဲတနံၣ်တတီၤဘၣ်နီၤ. ဖျိထီၣ်ဘၣ်တကးဒံးဘၣ်န့ၣ်န့ၣ် ယထီၣ်ဘၣ်စ့ၢ်ကီး college ကၠိ လၢတီအူဖဲအံၤ 4 နံၣ်စ့ၢ်ကီး ယထီၣ်ဘၣ်ဝဲ လၢတၢ်ကူၣ်ဘၣ်ကူၣ်သ့ကျဲစ့ၢ်ကီး ကစၢ်ယွၤဆှၢခီဖျိယၤလီၤဘီလီၤမုၢ် လီၤလိၢ်လီၤလး လၢတၢ်ကူၣ်ဘၣ်ကူၣ်သ့လၢယလဲၤအပူၤဘၣ်နီၤ. မုၢ်တမံၤလၢကစၢ်ယွၤန့ၣ်န့ၣ် ဘၣ်သ့ၣ်သ့ၣ် ယလဲၤခီဖျိတန့ၢ်ဘၣ်. ဘၣ်ဆၣ်သနာ်က့ ခီဖျိလၢကစၢ်ယွၤအဘျုးဖှိၣ်တၢ်ဆိၣ်ဂ့ၤအဃိသတးန့ၣ် ဆၢခီဖျိယၤလၢတၢ်ကူၣ်ဘၣ်ကူၣ်သ့, ပမ့ၢ်ဘၣ်တဲဒုန့ၣ် ကအိၣ်ဝဲဒၣ်အါမးဘၣ်နီၤ, ပမ့ၢ်တဲဒုန့ၣ်န့ၣ် တၢ်လဲၤခီဖျိတဆီဘၣ်တဆီလၢတၢ်ကူၣ်ဘၣ်ကူၣ်သ့န့ၣ် တၢ်ကီတၢ်ခဲကအိၣ်, တဘျီတခီၣ်န့ၣ်န့ၣ် နသးကလီၤဘှံးလီၤတီၤလၢကအိၣ်, ဘၣ်ဆၣ်သနာ်က့န့ၣ် ခီဖျိလၢကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤအဃိသတးန့ၣ်န့ၣ် ပလဲၤခီဖျိအီၤနံၤ ဒီးပဖျိထီၣ်ဘၣ်ဒံးဘၣ်နီၤ. အဃိန့ၣ်န့ၣ် သးခုစံးဘျုးဘၣ်ကစၢ်ယွၤ, ဒီးတကးဒံးဘၣ်န့ၣ် စံးဘျုးဘၣ်ကစၢ်ယွၤစ့ၢ်ကီးလၢ ကစၢ်ယွၤကတဲာ်ကတီၤန့ၢ်ယၤတၢ်ဖံးတၢ်မၤသ့ၣ်တဖၣ်ဘၣ်နီၤ. ယနီၢ်ကစၢ်ဒၣ်ဝဲ စးထီၣ်လၢယဖျိထီၣ်တီၢ် 10 ဝံၤန့ၣ်န့ၣ် ခီဖျိလၢကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤအဃိဘၣ်နီၤ, ယထံၣ်လိာ်ယသးဒီး ပသရၣ်အဲၣ်နံၣ်စၢ, ဒီးယစးထီၣ်မၤဘၣ်တၢ်လၢ 2015, 2016 ဖဲန့ၣ် စးထီၣ်မၤနုာ်လီၤမၤဘၣ်တၢ်လၢကီၢ်စီၤထံစ့ၣ်စဲတဒံး, ဒီးယမၤတၢ်ဖဲန့ၣ် မ့ၢ်ဘၣ်ကွၢ်န့ၣ်န့ၣ် အဝဲမ့ၢ်တၢ်သးခုကစီၣ်တၢ်ဖံးတၢ်မၤတခါ, ဒီးယမၤဘၣ်အီၤ, ဒီးယထီၣ်ဘၣ်ကၠိ, ယမၤတၢ်အယ့ဒီးယထီၣ်ကၠိဘၣ်နီၤ, ယထီၣ် college ကၠိ, ဒီးယစံးဘျုးကစၢ်ယွၤလၢကတဲာ်ကတီၤန့ၢ်နံၤယၤ တၢ်ဖံးတၢ်မၤလၢယကမၤအီၤဘၣ်နီၤ, လၢ အဘီအမုၢ်တၢ်သးခုကစီၣ်အဂီၢ် တၢ်လၢယမၤသ့အဃိသတးန့ၣ်န့ၣ် ယစံးဘျုးဘၣ်ကစၢ်ယွၤ လၢအစိလၢတၢ်သ့ၣ်တဖၣ်အံၤအဃိန့ၣ်လီၤ. ဒီးခံမံၤတမံၤတၢ်လၢယအဲၣ်ဒိးစံးဘျုးန့ၣ် ယစံးဘျုးဘၣ်စ့ၢ်ကီးယမိၢ်ပၢ်နီၤ, ယမိၢ်ပၢ်ဒိၣ်မးလီၤ. ဘၣ်မနုၤအဃိလၢယဘၣ်စံးဘျုးအီၤလဲၣ်န့ၣ် ယမိၢ်ယပၢ်န့ၣ်မ့ၢ်ဒၣ်ပှၤပတီၢ်မုၢ်ဖိလီၤ. တမ့ၢ်ပှၤကူၣ်ဘၣ်ကူၣ်သ့ဘၣ်. ဘၣ်ဆၣ်သနာ်က့ အဝဲန့ၣ်ဆှၢပှၤလၢ ဆှၢပှၤဘၣ်နီၤ, ဆှၢပဒီပုၢ်ဝဲၢ်သ့ၣ်တဖၣ်, ဆှၢပှၤလၢ ပကမၤလိတၢ် ပကမၤလိဘၣ်တၢ်အဃိသတးန့ၣ် ယစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး. တကးဒံးဘၣ်န့ၣ် တၢ်လၢယမိၢ်ယပၢ်န့ၣ် ယပၢ်ဒုန့ၣ်န့ၣ် အဝဲတဘျၢထံဒံးဘၣ်ဘၣ်နီၤ, တဘျၢထံဒံးဘၣ်. ဘၣ်ဆၣ်သနာ်က့န့ၣ် ခီဖျိလၢတၢ်ဘူၣ်တၢ်ဘါတလီၤပလိာ်အသးအဃိ, ယမိၢ်ဒီးယပၢ်န့ၣ် တၢ်ဘူၣ်တၢ်ဘါတလီၤပလိာ်အသးအဃိန့ၣ်န့ၣ် အံးလီၤအသး အတဲအါထီၣ်အသးလၢတၢ်ဂ့ၢ်ဝဲန့ၣ်တအိၣ်နီတဘျီဘၣ်ဘၣ်နီၤ. ပထံၣ်ဘၣ်လၢမိၢ်ပၢ်သ့ၣ်တဖၣ်န့ၣ် ပာ်ဖျါထီၣ်တၢ်အဲၣ်တၢ်ကွံလၢပဝဲဖိသ့ၣ်တဖၣ်အဖီခိၣ်, ဒီးဆှၢပှၤလၢကျဲအဂ့ၤဘၣ်နီၤ, ဆှၢပှၤလၢကျဲအဂ့ၤ, ဆှၢပှၤလၢထူကျဲယွၤကျဲ, လၢပကအိၣ်မူပကလဲၤတၢ်လၢယွၤကျဲအဃိသတးန့ၣ် ပစံးဘျုးဘၣ်မိၢ်ပၢ်သ့ၣ်တဖၣ်. ဒီးလၢပနီၢ်ဆံးလံၤလံၤန့ၣ် ပမိၢ်ပၢ်န့ၣ် အဝဲထီဘိန့ၣ်န့ၣ် train ပှၤဘၣ်နီၤ, ပမ့ၢ်မၤတၢ်တမံၤတမံၤန့ၣ်န့ၣ် ဒ်သိးပကဟး, ယနီၢ်ဆံးခါန့ၣ် ယပြၢတၢ်ဆူၣ်ဘၣ်နီၤ, ပြၢလံာ်စီဆှံဧါ, ပြၢတၢ်သ့ၣ်တဖၣ်န့ၣ်ဘၣ်နီၤ. ဒီးနမ့ၢ်သးမၤတၢ်တခါတခါန့ၣ်န့ၣ် လၢနမၤအစကတည်းကန့ၣ်န့ၣ် နကဘၣ်မၤအီၤ ကကနးလီၤဘၣ်နီၤ, နမၤကလီကလးတန့ၢ်ဘၣ်, ပှၤတီၢ်နၤလီၤ. လၢစံးဘိကတည်းကန့ၣ် အဝဲ train ကဝါ, ဒီးပမ့ၢ်လဲၤဘါယွၤစ့ၢ်ကီးန့ၣ် ပမ့ၢ်လဲၤဘါယွၤန့ၣ် ပကဘၣ်လဲၤအိၣ်ဒ်လဲၣ်, ဒီးတၢ်ကူတၢ်ကၤလၢပလဲၤကၤအီၤလၢတၢ်ဘူၣ်တၢ်ဘါအလီၢ်န့ၣ် ကမ့ၢ်ဒ်လဲၣ်. အဝဲထီဘိန့ၣ်န့ၣ် နဲၣ်လိပှၤကျဲသိၣ်လိပှၤဘၣ်နီၤ. အဃိသတးန့ၣ် ယစံးဘျုးဘၣ်မိၢ်ပၢ်သ့ၣ်တဖၣ်, ဒီးယစံးဘျုးဘၣ်စ့ၢ်ကီး ယပၢ်ဘၣ်နီၤ. ယပၢ်စ့ၢ်ကီး အဝဲကဲထီၣ်ဒိဂ့ၤတဲာ်ဘၣ်လၢ ယဂီၢ်, ဒီးယနာ်လၢကကဲစ့ၢ်ကီး ကဲထီၣ်ဒိဂ့ၤတဲာ်ဘၣ်စ့ၢ်ကီးလၢဖိလံၤသ့ၣ်တဖၣ်အဂီၢ်လီၤ. ဘၣ်မနုၤအဃိလဲၣ်န့ၣ် ယပၢ်န့ၣ်န့ၣ် အဝဲ မူကွၢ်န့ၣ်န့ၣ် အဝဲတဘျၢထံဒံးဘၣ်, ဘၣ်ဆၣ်သနာ်က့န့ၣ်န့ၣ် လဲၤဘါယွၤလၢတၢ်ဘါယွၤသရိာ်န့ၣ် ကိးဘျီဒဲးလီၤဘၣ်နီၤ. မုၢ်တအိၣ်ဘှံးနံၤန့ၣ်န့ၣ် တၢ်ဘူၣ်တၢ်ဘါအလီၢ်န့ၣ်န့ၣ် အဝဲလဲၤဘါယွၤကိးဘျီဒဲးလီၤ. တကးဒံးဘၣ် လၢဒူသဝီပူၤ တၢ်မူအိၣ်ထီၣ်အသးတမံၤမံၤ လၢ တၢ်သံမ့ၢ်ဂ့ၤ တၢ်ဖျီမ့ၢ်ဂ့ၤန့ၣ် ယထံၣ်ပၢ်န့ၣ်န့ၣ် အဝဲလဲၤပာ်ဖျါထီၣ်အသးဘၣ်နီၤ. မၤစၢၤဝဲတၢ်ဒိၣ်ဒိၣ်မုၢ်မုၢ် မုၢ်တနံၤဘၣ်ဆၣ်သနာ်က့န့ၣ် အဝဲလဲၤဒီးပာ်ဖျါဟ့ၣ်ဂံၢ်ဘါ, အဝဲအံၤကဲထီၣ်စ့ၢ်ကီးဒိဂ့ၤတဲာ်ဘၣ်လၢယဂီၢ်ဘၣ်နီၤ. ကဲထီၣ်ဒိဂ့ၤတဲာ်ဘၣ်လၢယဂီၢ်, ယကလူၤပိာ်ထွဲယပၢ် အဝဲမၤတၢ်ဒ်ဒုန့ၣ် ယလူၤအီၤတထီၣ်ဘးဘၣ်. ဘၣ်ဆၣ်သနာ်က့ ပဂုာ်ကျဲးစၢးဘၣ်နီၤ, ပဂုာ်ကျဲးစၢးလၢပကကဲထီၣ်ကလီၤဂာ်ဒ်သိးပၢ်တဂၤအံၤ လၢအဝဲသ့ၣ်တဖၣ် အဝဲအတၢ်ဂ့ၤတၢ်ဝါ ဒီးအတၢ်ပာ်သး အတၢ်အိၣ်သးသ့ၣ်တဖၣ်အဃိန့ၣ်လီၤ. ဒီးအဂၤတမံၤန့ၣ်န့ၣ် ယအဲၣ်ဒိးစံးဘျုးဝဲဒၣ် ကစၢ်ယွၤလၢဟ့ၣ်ယၤယဒီပုၢ်ဝဲၢ်ဘၣ်နီၤ, ဒီပုၢ်ဝဲၢ်ဖိသ့ၣ်တဖၣ်, ယၤန့ၣ်န့ၣ် ယဒီပုၢ်ဝဲၢ်အိၣ်ဝဲဒၣ်နွံဂၤ, ဒီးယမ့ၢ်ဝဲဒၣ်ပှၤဃုဂၤတဂၤဘၣ်နီၤ. ဒီးအါတက့ၢ်န့ၣ်န့ၣ် ယၤန့ၣ်န့ၣ် ပမူတဲန့ၣ်န့ၣ် ပှၤတထံၣ်ဘူးယၤလၢသဝီပူၤဘၣ်, ဒီးပှၤတသ့ၣ်ညါယၤဘၣ်ဘၣ်နီၤ. ဘၣ်မနုၤအဃိလဲၣ်န့ၣ် အါတက့ၢ်ယဟးအိၣ်ဒၣ်လၢယလဲၤအိၣ်လၢလဲၤဒိၣ်, ဒီးယဟးအိၣ် ယမၤလိမၤဒိးတၢ်ဒီးယအိၣ်လၢတၢ်လီၢ်အဂၤအါဘၣ်နီၤ. အဃိသတးန့ၣ် ယအဲၣ်ဒိးဒုးသ့ၣ်ညါ ယမိၢ်ယပၢ်ဘၣ်နီၤ. မူတဲမိၢ်ပၢ်န့ၣ် အါတက့ၢ်ပှၤသ့ၣ်ညါဘၣ်နီၤ. ယပၢ်န့ၣ်န့ၣ် အဝဲဒုးပှၤကိးလၢ အတံသဲးဝ့ဘၣ်နီၤ, တံသဲးဝ့, ယမိၢ်ဒုးညါစၢလဒါဘၣ်နီၤ, ဒီးပအိၣ်စ့ၢ်ကီးဒီပုၢ်ဝဲၢ်ဖိနွံဂၤ, ဒီးဘၣ်မနုၤအဃိလၢယကဘၣ်စံးဘျုးဝဲဒၣ် ယဒီပုၢ်ဝဲၢ်သ့ၣ်တဖၣ်လၢန့ၣ်န့ၣ် ယထံၣ်ဘၣ်ဝဲဒၣ်ယဒီပုၢ်ဝဲၢ်သ့ၣ်တဖၣ် အဝဲန့ၣ်န့ၣ် ထီဘိဟ့ၣ်ဂံၢ်ဟ့ၣ်ဘါယၤလၢတၢ်ကူၣ်ဘၣ်ကူၣ်သ့ဘၣ်နီၤ. ပဒီပုၢ်ဝဲၢ်အိၣ်ဝဲနွံဂၤ ဘၣ်ဆၣ်သနာ်က့န့ၣ် ဒီပုၢ်ဝဲၢ်အဒိၣ်ယဲၢ်ဂၤန့ၣ် အဝဲသ့ၣ်တထီၣ်ကၠိနီတဂၤဘၣ်. ပှၤထီၣ်ဒၣ်ကၠိအိၣ်ဒၣ်ယၤဒီးယပုၢ်ခံဂၤဘၣ်နီၤ, ယပုၢ်သဒါခံဂၤ. အဃိသတးန့ၣ် အဝဲသ့ၣ်တဖၣ်န့ၣ် ဆှၢပှၤလၢတၢ်မၤလိမၤဒိးကျဲ, ဟ့ၣ်ဂံၢ်ဟ့ၣ်ဘါပှၤ, ဒီးတၢ်လၢအလိၣ်ဒီးပှၤန့ၣ် အဝဲဆီၣ်ထွဲမၤစၢၤပှၤ. အဃိသတးန့ၣ် ယစံးဘျုးဘၣ်ဝဲဒၣ် ယဒီပုၢ်ဝဲၢ်သ့ၣ်တဖၣ်, ယဝဲၢ်ကိးဒံနီၢ်ဂၤဒဲးဘၣ်နီၤ. ယဝဲၢ်မုၢ်အဒိၣ်ဆိုလို့ရှိရင် အဝဲ လၢခံထီၣ်ကတည်းကန့ၣ် အဝဲထွဲထီၣ်ဝဲဒၣ် ကၠိဘၣ်နီၤ, တထီၣ်ကၠိဘၣ်, ထီၣ်ကၠိတမုာ်ဘၣ်ဒီး ထွဲထီၣ်ဒီး မၤစၢၤယပၢ်အတၢ်လၢစံာ်ပူၤဘၣ်နီၤ, စံာ်ပူၤ. ဒီးပကထံၣ်ဘၣ်ဒၣ်လၢယဝဲၢ်အဂၤသ့ၣ်တဖၣ်စ့ၢ်ကီး ဖဲတၢ်လၢအလိၣ်ဒီးယၤန့ၣ်န့ၣ် အဝဲ မၤစၢၤယၤ ဃုာ်ဒီး ခဲအံၤန့ၣ် ယဝဲၢ်သ့ၣ်တဖၣ်ဒီး အဝဲသ့ၣ်တဖၣ်ထီၣ်ပှၢ်ကိးဒံနီၢ်ဂၤဒဲးအံၤဘၣ်နီၤ. အဃိသတးန့ၣ် ဟံးစ့ၢ်ကီးယၤ ယဝဲၢ်မုၢ်ဝဲၢ်ခွါသ့ၣ်တဖၣ်စ့ၢ်ကီး မ့ၢ်ပှၤသ့ၣ်တဖၣ်လၢအဲၣ်ယၤအဃိန့ၣ် ယစံးဘျုးဘၣ်ကစၢ်ယွၤအဘျုးဖးဒိၣ်မး လၢဟ့ၣ်ယၤယဒီပုၢ်ဒီဝဲၢ်သ့ၣ်တဖၣ်, ဒီးယစံးဘျုးဘၣ်စ့ၢ်ကီးကစၢ်ယွၤလၢဟ့ၣ်စ့ၢ်ကီးယၤယပုၢ်ဒ့မုၣ်သဒါဘၣ်နီၤ. ခီဖျိလၢယပုၢ်ဒ့မုၣ်သဒါအိၣ်အဃိသတးဒီး တၢ်လၢယအဲၣ်ဒိးမၤလိမ့ၢ်ဂ့ၤ, ယဟးမၤတၢ်မ့ၢ်ဂ့ၤ, ယဟးမၤဘၣ်လၢတၢ်သဘျ့ဘၣ်နီၤ. အဝဲန့ၣ်ယစံးဘျုးဘၣ်ကစၢ်ယွၤအဘျုးဖးဒိၣ်မး, ဒီးခဲအံၤဒုးယပုၢ်သဒါဒုး အဝဲထီၣ်လံာ်စီဆှံကၠိ လၢကီၢ်တကူၣ်ဘၣ်နီၤ. အဝဲန့ၣ် ယသးခုစံးဘျုးဘၣ်ကစၢ်ယွၤလၢဟ့ၣ်ယၤဒီပုၢ်ဒီဝဲၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒီးအဂၤတမံၤတၢ်လၢယအဲၣ်ဒိးစံးဘျုးန့ၣ် ယစံးဘျုးဘၣ်စ့ၢ်ကီးဒ် ပသရၣ်သမါခိၣ်နၢ်သ့ၣ်တဖၣ်လၢဟံးစုနဲၣ်ကျဲပှၤဘၣ်နီၤ. အဒိၣ်အါန့ၣ် သးခုဒီးစံးဘျုးဘၣ်စ့ၢ်ကီး ပသရၣ်အဲၣ်နံၣ်ဆၢဘၣ်နီၤ, ပသရၣ်အဲၣ်နံၣ်ဆၢ အဝဲဒုးယတၢ်ဘၣ်ထွဲဒီးအီၤဘူးဘူးတတံၢ် လၢ 2015 2016 ဖဲပနီၢ် ပသးစၢ်ဒံးဘၣ်နီၤ, ပနီၢ်ဆံးဆၢကတီၢ်န့ၣ် ပထံၣ်လိာ်ပသး, ဒီးအဝဲန့ၣ်ထီဘိဟံးစုနဲၣ်ကျဲပှၤ, ဒီးမ့ၢ်ဘၣ်တဲ ဒ်သိးပကဂဲၤဆၢထၢၣ်လၢပခီၣ်ကန့ၢ် လၢတၢ်မဲာ်ညါ ပဂဲၤဆၢထၢၣ်ဒ်ကဘူၣ်န့ၣ် ထီဘိန့ၣ် ဟ့ၣ်ပှၤ တၢ်ပျဲဘၣ်နီၤ, ဟ့ၣ်ပှၤတၢ်ပျဲလၢပကဂဲၤဆၢထၢၣ်ဒီးပကမၤလိပသး, ဒီးတၢ်လၢယပလၢၢ်ဘၣ်တမံၤန့ၣ်န့ၣ် တၢ်လၢသရၣ်အဲၣ်နံၣ်န့ၣ်န့ၣ် အဝဲနမ့ၢ်ဟးပိာ်အခံန့ၣ်န့ၣ် အဝဲန့ၣ်န့ၣ် ဟးမၢနၤခဲလၢာ်လီၤ. နမ့ၢ်လဲၤဘၣ်လၢတၢ်အိၣ်ဖှိၣ် ဘၣ်လၢတၢ်ဘါယွၤန့ၣ်န့ၣ် မ့တမ့ၢ်နဘၣ်ဟ့ၣ်တၢ်ကစီၣ်ဒီး မၢနၤလီၤ. မ့ၢ်မၢနၤလီၤန့ၣ်န့ၣ် နကဘၣ်မၤလီၤ. တၢ်မၢနၤဝံၤန့ၣ်န့ၣ် မၤသးဒ်သိးလၢတသ့ၣ်ညါလၢၤတၢ်လီၤ, အိၣ်စၢ်အကစၢ်လီၤဘၣ်နီၤ. ဒီးဖဲန့ၣ်ခီဖျိလၢ ဖဲန့ၣ်ဆၢကတီၢ်ဒုး ပသးဒိၣ်ဘၣ်ဘၣ်နီၤ, ယသးဒိၣ်ဘၣ် အမၢယၤဒ်အံၤဘၣ်နီၤ, ဘၣ်ဆၣ်သနာ်က့ ခဲအံၤန့ၣ် ပက့ၤပလၢၢ်က့ၤဘၣ်လၢခီဖျိလၢ အဝဲဟ့ၣ်ပှၤတၢ်ပျဲနီၤ, ဟ့ၣ်ပှၤတၢ်ပျဲ ဒီးဒုးဆၢထၢၣ်ပှၤဒ်အံၤ, ဒီးဒုးစံးဒုးကတိၤပှၤ, ဟ့ၣ်ပှၤတၢ်ဆၢကတီၢ်ဒ်အံၤအဃိသတးန့ၣ်န့ၣ် ပဂဲၤဆၢထၢၣ်ဘၣ်လၢ မိၢ်ပၢ်ဒီပုၢ်ဝဲၢ်မဲာ်ညါဒ်အံၤဘူၣ်, ဒီးဆှၢပှၤလၢကျဲအလိၤဘၣ်အဃိသတးန့ၣ်န့ၣ် ပတၢ်အိၣ်မူန့ၣ် ပတတုၤလၢတၢ်ဟးဂူာ်ဟးဂီၤဘၣ်ဘၣ်နီၤ. ပလၢၢ်ဘၣ်က့ၤတန့ၣ် ဒီးယစံးဘျုးဘၣ်က့ၤကစၢ်ယွၤအဘျုးဖးဒိၣ်မး လၢဟ့ၣ်ယၤ သရၣ်သမါလုၢ်ဒိၣ်ပှ့ၤဒိၣ်ဒ်အံၤဘၣ်နီၤ. ဒီးအဒိၣ်အါတၢ်လၢယပလၢၢ်ဘၣ်လၢသရၣ် ဒီးသရၣ်မုၣ်ဘၣ်နီၤ, သရၣ်အဲၣ်နံၣ်ဆၢ ဒီးသရၣ်မုၣ်ဆၢမူဖိ, အဝဲန့ၣ်ယလဲၤအိၣ်ဒီးအီၤဘၣ်နီၤ, ယလဲၤအိၣ်ဒီးအီၤ ပထံၣ်ဘၣ်လၢဟံၣ်ဖိဃီဖိတဒူၣ်ညါအံၤ မ့ၢ်ပှၤသ့ၣ်တဖၣ်လၢပာ်ဒိၣ်ကစၢ်ယွၤ ဒီးဘါထုကဖၣ်ဘၣ်နီၤ. လၢဟါခီလီၤစ့ၢ်ကီး အိၣ်စ့ၢ်ကီးဟံၣ်ဖိဃီဖိတၢ်ဘါ, ဂီၤခီစ့ၢ်ကီးတၢ်ဘါအိၣ်, ဒီးမုၢ်ဆါခါစ့ၢ်ကီး ဘါယွၤဘၣ်နီၤ, ဘါယွၤ. အဝဲအံၤကဲထီၣ်စ့ၢ်ကီးတၢ်မၤလိလၢယဂီၢ်ဘၣ်နီၤ, ယမၤလိလၢယဂီၢ်တကးဒံးဘၣ် အဝဲသ့ၣ်တဖၣ်တချုးလၢဘါယွၤန့ၣ် ဖးဝဲဒၣ်လံာ်စီဆှံသ့ၣ်တဖၣ် တနံၤတဆၢဒိၣ်တဆၢဒိၣ်ဘၣ်နီၤ, တဆၢဒိၣ်ခံဆၢဒိၣ်. ဖဲန့ၣ်န့ၣ် အဝဲအံၤစ့ၢ်ကီးမ့ၢ်တၢ်တခါလၢ ယသးပ့ၤနီၣ်တန့ၢ်ဘၣ်, ဒီးတုၤလၢခဲကနံၣ်အံၤအထံးဘၣ်နီၤ, ခီဖျိလၢအဝဲအိၣ်မူပျၢ်ပှၤဒံးအဃိသတးန့ၣ်န့ၣ် ဖဲယလဲၤတုၤတၢ်လီၢ်ဖဲလဲၣ်တပူၤတပူၤဘၣ်နီၤ, အဝဲန့ၣ်န့ၣ် ယသ့ၣ်နီၣ်လၢ ယကဘၣ်ဘါထုကဖၣ်ဘၣ်နီၤ, ယကဘၣ်ဘါထုကဖၣ်, ယကဘၣ်စံးဘျုးက့ၤကစၢ်ယွၤလၢတၢ်ခဲလၢာ်အဖီခိၣ်, ဒီးယကဘၣ်ဖးစ့ၢ်ကီးလံာ်စီဆှံဘၣ်နီၤ. တမ့ၢ်တၢ်လၢတၢ်ပှဲၤဘၣ်, ဘၣ်ဆၣ်သနာ်က့န့ၣ်န့ၣ် ဖဲတၢ်ဆၢကတီၢ်အိၣ် ဖဲမၤသ့ဘၣ်နီၤ, အဝဲန့ၣ်န့ၣ် ဖးလံာ်စီဆှံဘၣ်နီၤ, အဝဲအံၤတၢ်လၢဒုးသ့ၣ်နီၣ်ယၤထီၣ်ယၤ, ဒီးတၢ်လၢယသးပ့ၤနီၣ်တန့ၢ်ဘၣ်, ခီဖျိလၢအဝဲသ့ၣ်တဖၣ်တၢ်ဟံးစုနဲၣ်ကျဲအဃိန့ၣ်န့ၣ် ယစံးဘျုးဘၣ်ဝဲဒၣ် သရၣ် ဒီးခိၣ်နၢ်သရၣ်သမါ လုၢ်ဒိၣ်ပှ့ၤဒိၣ်သ့ၣ်တဖၣ်အံၤဒိၣ်မးန့ၣ်လီၤ. ဒီးအဂၤတခါတၢ်လၢယအဲၣ်ဒိးစံးဘျုးန့ၣ် ယစံးဘျုးဘၣ်စ့ၢ်ကီး ယဲယအိၣ်လၢအိၣ်ၡှံကိသဝီ အိၣ်ၡှံကိတၢ်အိၣ်ဖှိၣ်ဖိတဂၤဘၣ်နီၤ, ယစံးဘျုးဘၣ်စ့ၢ်ကီး ပတၢ်အိၣ်ဖှိၣ် သရၣ်မ့ၢ်ဂ့ၤ, တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်မ့ၢ်ဂ့ၤ, ဘၣ်မနုၤအဃိလၢယဘၣ်စံးဘျုးအီၤလဲၣ်န့ၣ် ယသ့ၣ်ညါလီၤယသးလၢ စးထီၣ်လၢပဒိၣ်ထီၣ်ပသးစၢ်ဘၣ်နီၤ, 17, 18 ဖဲန့ၣ်န့ၣ် အဝဲသ့ၣ်တဖၣ်န့ၣ်န့ၣ် အသရၣ်ဝံၤလံအစၢ်မ့ၢ်ဂ့ၤ, ဖုသရၣ်စီၤဒွါမ့ၢ်ဂ့ၤမ့ၢ်နီၤ, ဒီးဖုသရၣ်ဒိၣ် Doctor ဝါဒ့ၣ်သ့ၣ်တဖၣ်မ့ၢ်ဂ့ၤ, အဝဲကိးမုၢ်နံၤဒဲးန့ၣ် ကိးန့ၢ်ပှၤတၢ်မၤလိမ့ၢ်နီၤ, ကိးန့ၢ်ပှၤတၢ်မၤလိလၢပဝဲသးစၢ်တၢ်အိၣ်ဖှိၣ်သ့ၣ်တဖၣ်အဂီၢ်, လၢကဟဲဒီးဟံးစုနဲၣ်ကျဲပှၤလၢကစၢ်ယွၤအကလုၢ်ကထါ လၢပကအိၣ်မူအဂီၢ်မ့ၢ်နီၤ, ဒီးတၢ်ယသးပ့ၤနီၣ်တန့ၢ်ဘၣ်မ့ၢ်နီၤ, ခီဖျိလၢအဝဲသ့ၣ်တဖၣ်ကိးန့ၢ်ပှၤသရၣ်သမါလုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢကဟဲဒီးသိၣ်လိန့ၢ်ပှၤလၢကစၢ်ယွၤအကလုၢ်ကထါ, ကဟဲဒီးဟ့ၣ်ဂံၢ်ဘါပှၤကိးမုၢ်နံၤဒဲးအဃိသတးန့ၣ်န့ၣ်, ပထံၣ်ဘၣ်ဝဲဒၣ်လၢအါတက့ၢ် တၢ်အိၣ်ဖှိၣ်ဖိသူၣ်စၢ်သးဘီၣ်သ့ၣ်တဖၣ်န့ၣ် ပသ့ၣ်ညါလၢပသ့ၣ်ညါကစၢ်ယွၤအါထီၣ် ခီဖျိလၢအဝဲသ့ၣ်တဖၣ် အတၢ်ဂုာ်ကျဲးစၢး ဒီးအတၢ်ဂဲၤလိာ် လၢတၢ်အိၣ်ဖှိၣ် တၢ်ဒိၣ်ထီၣ်ထီထီၣ်ဒံးအဃိန့ၣ်, သးခုဒီးစံးဘျုးဘၣ် ကစၢ်ယွၤအဘျုးဖှိၣ်ဒိၣ်မးလၢဟ့ၣ်ယၤ တၢ်အိၣ်ဖှိၣ်ခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်အဃိန့ၣ်လီၤ. ဒီးအဂၤတမံၤန့ၣ် သးခုဒီးစံးဘျုးဘၣ်စ့ၢ်ကီးဒ် ယတံၤဖိသကိးဖိသ့ၣ်တဖၣ်, ဘၣ်မနုၤအဃိလၢယကဘၣ်စံးဘျုးအီၤလဲၣ်န့ၣ်န့ၣ်, ပထံၣ်ဘၣ်လီၤ ပတၢ်အိၣ်မူကိးမုၢ်နံၤဒဲး ပကလဲၤတၢ်န့ၣ် ပလဲၤတဂၤတသ့ဘၣ်မ့ၢ်နီၤ, ဘၣ်ထွဲလိာ်ပသးဒီး တံၤဖိသကိးဖိသ့ၣ်တဖၣ်အိၣ်ဝဲဒၣ်အါမး, ဒီးယနီၢ်ကစၢ်ဒၣ်ဝဲလၢယထီၣ်ကၠိဆၢကတီၢ်စ့ၢ်ကီး ကစၢ်ယွၤဟ့ၣ်စ့ၢ်ကီးယၤ သမူသကိးဖိသ့ၣ်တဖၣ်ထဲအဂ့ၤလီၤမ့ၢ်နီၤ, အဂ့ၤလီၤ အဝဲသ့ၣ်တဖၣ်န့ၣ်မ့ၢ်ပှၤသ့ၣ်တဖၣ်လၢဂုာ်ကျဲးစၢးဖးလံာ်ဆူၣ်, အဃိသတးယဲစၢ်လၢယကဘၣ်ဂုာ်ကျဲးစၢးမ့ၢ်နီၤ, ယကဘၣ်ဂုာ်ကျဲးစၢး, အဃိသတးန့ၣ် ပတၢ်ဃုထၢသမူသကိးစ့ၢ်ကီးမ့ၢ်တၢ်လၢအရ့ဒိၣ်ဒိၣ်မးမ့ၢ်နီၤ, တဘျီတခီၣ်ပမူဃုထၢ ဘၣ်ပသမူသကိးလၢ တဖးလံာ်ဘၣ် လဲၤတၢ်လၢတၢ်ကပၤစိၤဘၣ်သ့ၣ်သ့ၣ် ပတၢ်အိၣ်မူန့ၣ် ကလဲၤလၢတၢ်ကပၤကဟးဂီၤသ့ၣ်သ့ၣ်မ့ၢ်နီၤ, ဘၣ်ဆၣ်သနာ်က့န့ၣ် ယစံးဘျုးကစၢ်ယွၤလၢဟ့ၣ်ယၤ သမူသကိးဖိသ့ၣ်တဖၣ်လၢအဂ့ၤ လၢဟ့ၣ်ဂံၢ်ဘါယၤ တိစၢၤမၤစၢၤယၤ, အဃိယစံးဘျုးဘၣ်ကစၢ်ယွၤဒိၣ်မးန့ၣ်လီၤ. ဒီးအဂၤတမံၤန့ၣ်န့ၣ် သးခုဒီးစံးဘျုးက့ၤကစၢ်ယွၤအဘျုးဖှိၣ်ဒိၣ်မး, လၢ 2023 မ့ၢ်နီၤ, 2023 လၢလါမ့ၤဖဲန့ၣ်န့ၣ် ယနီၢ်ကစၢ်ဒၣ်ဝဲ ယဟဲဘၣ်လၢတီအူဖဲမ့ၢ်နီၤ, ယဟဲထီၣ်အိၣ်ဘၣ်လၢတီအူဖဲအံၤ, ခီဖျိလၢပှၤကမၤဝဲဒၣ် သးစၢ်တၢ်မၤလိအိၣ်ထီၣ် ဒီးယကဘၣ်တီခိၣ်ရိၣ်မဲစ့ၢ်ကီးလၢသးစၢ်တၢ်မၤလိဝဲအံၤအဃိသတးန့ၣ်န့ၣ်, ယဟဲတုၤဘၣ်လၢဖဲအံၤ, ဒီးယစံးဘျုးဘၣ်ကစၢ်ယွၤအဘျုးဖှိၣ်ဒိၣ်မးလၢဟ့ၣ်ယၤ တၢ်လၢယအဲၣ်ဒိးမၤမ့ၢ်နီၤ, တၢ်လၢယအဲၣ်ဒိးမၤ, အါတက့ၢ်န့ၣ် ယနီၢ်ကစၢ်ဒၣ်ဝဲစ့ၢ်ကီး ယဘၣ်ထွဲအါဒဲးသးစၢ် သူၣ်ဘီၣ်သးစၢ်သ့ၣ်တဖၣ်, ဒီးဖဲယဟးတၢ်လီၢ် တပူၤတပူၤစ့ၢ်ကီး အါတက့ၢ် တၢ်ဘၣ်ထွဲဒီးသူၣ်ဘီၣ်သးစၢ်သ့ၣ်တဖၣ်န့ၣ် အိၣ်ဘူးဘူးတံၢ်တံၢ်မ့ၢ်နီၤ, ဒီးလၢတဘျီညါအံၤစ့ၢ်ကီး ယဟဲဒီးယကဘၣ်တီခိၣ်ရိၣ်မဲစ့ၢ်ကီးလၢသးစၢ်တၢ်မၤလိတဘျီညါအံၤအဃိသတးန့ၣ် ယစံးဘျုးဘၣ်စ့ၢ်ကီးယခိၣ်နၢ်သ့ၣ်တဖၣ် လၢနာ်န့ၢ်ယၤ ဒီးဟ့ၣ်ယၤမူဒါစ့ၢ်ကီးအဃိန့ၣ်လီၤ. ဒီးလၢယဟဲတုၤလၢတၢ်လီၢ်ဖဲအံၤန့ၣ်န့ၣ် တၢ်လၢယပလၢၢ်ဘၣ်န့ၣ် ဖျါလၢ ပဒိးန့ၢ်ဘၣ်ဝဲဒၣ်တၢ်ကဟုကယာ် ခီဖျိလၢပမိၢ်တၢ်အိၣ်ဖှိၣ်တဖုညါအံၤမ့ၢ်နီၤ, ပမိၢ်တၢ်အိၣ်ဖှိၣ်တဖုညါအံၤ ထီဘိန့ၣ် အဝဲသ့ၣ်တဖၣ်န့ၣ် ကဟုကယာ်ပှၤ ဒီးအိၣ်စ့ၢ်ကီးဒီးတၢ်ဘူၣ်တၢ်ဘါကိးဆၢကတီၢ်ဒဲးနီၤ, ပမ့ၢ်ကွၢ်ဒဲးန့ၣ် အဝဲသ့ၣ်တဖၣ်န့ၣ်န့ၣ် ဟ့ၣ်ဆၢကတီၢ်လၢကစၢ်ယွၤ လၢလၢာ်ဆ့ဆ့, ဒီးမ့ၢ်ပှၤသ့ၣ်တဖၣ်လၢအဲၣ်ယွၤပျံၤယွၤသ့ၣ်တဖၣ်, ဒီးကဲထီၣ်စ့ၢ်ကီးတၢ်မၤလိလၢပဂီၢ် ခီဖျိလၢအဝဲသ့ၣ်တဖၣ်အတၢ်ပာ်ဒိၣ်ကစၢ်ယွၤ အတၢ်အိၣ်မူသကဲးပဝးသ့ၣ်တဖၣ်, ဒီးပစံးဘျုးဘၣ်စ့ၢ်ကီး ပသရၣ်ဒိၣ် ဒီးသရၣ်သမါသ့ၣ်တဖၣ် လၢလုၢ်အီၣ်လုၢ်အီပှၤလၢကစၢ်ယွၤအကလုၢ်ကထါ လၢတနံၤဘၣ်တနံၤအဃိန့ၣ်န့ၣ် ယသးခုဒီးစံးဘျုးဘၣ်ကစၢ်ယွၤအဘျုးဖှိၣ်ဒိၣ်မး လၢယဟဲအိၣ်ဘၣ်ဝဲဒၣ်လၢတၢ်လီၢ်တတီၤညါအံၤ, ဒီးယဟဲထံၣ်လိာ်ဘၣ်အသးဒီး ခရံာ်တၢ်အိၣ်ဖှိၣ်တဖုညါအံၤ လၢတၢ်ဘူၣ်ထီၣ်ဘါထီၣ်မ့ၢ်ဂ့ၤ, တၢ်တမံၤတမံၤဂ့ၤအဃိ, စံးဘျုးဘၣ်ကစၢ်ယွၤအဘျုးဖှိၣ်ဒိၣ်မးန့ၣ်လီၤ. အဝဲဘၣ်မနုၤအဃိလၢယတဲယကဘၣ်စံးဘျုးပှၤသ့ၣ်တဖၣ်လဲၣ်အံၤလဲၣ်မ့ၢ်နီၤ, မ့တမ့ၢ်လၢပှၤသ့ၣ်တဖၣ်အံၤ အတၢ်ဟ့ၣ်ဂံၢ်ဘါ အတၢ်တိစၢၤမၤစၢၤ အတၢ်ဆီၣ်ထွဲယၤ ဒီးအတၢ်ထုကဖၣ်လၢယဂီၢ်န့ၣ်န့ၣ် တနံၤညါအံၤန့ၣ်န့ၣ် ယတဟဲဆၢထၢၣ်ဘၣ်လၢ မိၢ်ပၢ်ဒီပုၢ်ဝဲၢ်သ့ၣ်တဖၣ်အမဲာ်ညါဒ်အံၤဘၣ်မ့ၢ်နီၤ. ခီဖျိလၢ မိၢ်ပၢ်သရၣ်သမါ ဟံၣ်ဖိဃီဖိသ့ၣ်တဖၣ် အတၢ်ထုကဖၣ် အတၢ်ဟ့ၣ်ဂံၢ်ဘါ အတၢ်ဆီၣ်ထွဲယၤအဃိသတးန့ၣ် တနံၤမုၢ်ညါအံၤန့ၣ်န့ၣ် ယဟဲဒီးဆၢထၢၣ်ဘၣ်လၢမိၢ်ပၢ်ဒီပုၢ်ဝဲၢ်သ့ၣ်တဖၣ်အမဲာ်ညါအံၤန့ၣ်န့ၣ် မ့ၢ်ဒၣ်ကစၢ်ယွၤအဘျုးဖှိၣ်တၢ်ဆိၣ်ဂ့ၤန့ၣ်လီၤ. ဒီးတၢ်ဂၤတမံၤလၢယအဲၣ်ဒိးအုၣ်စ့ၢ်ကီးယသး လၢဟံၣ်ဖိဃီဖိတၢ်လဲၤခီဖျိသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးပကထံၣ်ဘၣ်ဝဲဒၣ် ပဟံၣ်ဖိဃီဖိပတၢ်လဲၤခီဖျိနီၤ, 2021 လၢလါ August ဖဲန့ၣ်န့ၣ်န့ၣ် ယမိၢ်နီၤ, အဝဲန့ၣ်န့ၣ် ဘၣ်ကွၢ်ဆၢၣ်မဲာ်ဒီး တၢ်ဆါနီၤ, တၢ်ဆူးတၢ်ဆါ ဖဲန့ၣ်အဆၢကတီၢ်န့ၣ် COVID မ့ၢ်နီၤ, COVID အဆၢကတီၢ်ဒီး အဝဲန့ၣ်န့ၣ် ဘၣ်မၤတဃီၤဘၣ်နီၤ, မၤတဃီၤတစဲးတစဲးန့ၣ်န့ၣ် ပှၤတဲအီၤ လဲၤပျးသးလၢတၢ်ဆါဟံၣ် တမ့ၢ်ဘၣ်တဲ, အိၣ်ဒၣ်တခါန့ၣ်လီၤဒီး နစံဆၢစိလီၤဘၣ်နီၤ. ဒီးပမၢအီၤမၢတနံၤဘၣ်, ဒီးတၢ်ဆါန့ၣ်န့ၣ် အတၢ်န့ၣ်တူၢ်ဘၣ်ဝဲနးထီၣ်နးထီၣ်, ဒီးသးဝဲတသ့လၢၤဘၣ်. ဒီးမုၢ်ပၢ်တဲန့ၣ်န့ၣ် တုၤဒၣ်လဲာ်လၢ တၢ်နါနၢနၤစ့တနံၤတၢ်တနံၤတၢ်နီတမံၤဘၣ်မ့ၢ်နီၤ, oxygen စးလီၤလီၤ. ဒီးဖဲန့ၣ်န့ၣ် မုၢ်ဘၣ်တဲလၢအဖုၣ်န့ၣ်န့ၣ် အဝဲန့ၣ်ကဘၣ်ဆှၢလၢတၢ်ဆါဟံၣ်, ဒီးအပြုလဲကါဟဲကိးအီၤမ့ၢ်နီၤ, ဟဲကိးအီၤဘၣ်မနုၤဃိလဲၣ်န့ၣ် ဖဲန့ၣ် COVID အဆၢကတီၢ်န့ၣ် နဆှၢလီၤနသးတနံၤတနံၤဘၣ်မ့ၢ်နီၤ. အမူသ့ၣ်ညါလၢတၢ်ဆါဝဲအံၤအိၣ်န့ၣ်န့ၣ် ပှၤဟဲကိးနၤ, ပှၤဟဲကိးနၤဒီး နကဘၣ်လဲၤအိၣ်ဒၣ်လီၤလၢတၢ်လီၢ်လၢပှၤပာ်နၤ, နကဘၣ်အိၣ်ဒၣ်တဂၤလီၤမ့ၢ်နီၤ. ဒီးဖဲန့ၣ်န့ၣ် ယမိၢ်န့ၣ်န့ၣ် အဝဲ မၤတဃီၤဒိၣ်ထီၣ်လီၤ. ဘၣ်န့ၣ်န့ၣ် တုၤဒၣ်လဲာ် oxygen သ့ၣ်တဖၣ်န့ၣ်လီၤ တုၤဒၣ်လဲာ်တၢ်မုၢ်လၢ်တအိၣ်ဘၣ်မ့ၢ်နီၤ, တၢ်မုၢ်လၢ်တအိၣ်ဒီး အဝဲဘၣ်လဲၤတဲာ်လီၤလၢတၢ်ဆါဟံၣ်, ဒီးအဝဲလဲၤ လဲၤဒီးဖဲန့ၣ်န့ၣ် ယဲယၤန့ၣ် ယအိၣ်လၢလၢၢ်ဒိၣ်မ့ၢ်နီၤ, ယအိၣ်လၢလၢၢ်ဒိၣ်ဒီး ဖဲန့ၣ်ပှၤဆဲးယၤ phone လၢယကဘၣ်ဟဲက့ၤကွၢ်ယမိၢ်မ့ၢ်နီၤ, ယဘၣ်ဟဲက့ၤကွၢ်ယမိၢ်, ဒီးဖဲန့ၣ်န့ၣ် မုၢ်ဘၣ်တဲယမိၢ်ထီၣ်တၢ်ဆါဟံၣ်တသီခံသီဒီး ယဟဲက့ၤဒီး ယဟဲက့ၤကွၢ်ယမိၢ်မ့ၢ်နီၤ, ယဟဲက့ၤကွၢ်ယမိၢ်, ဒီးယဘၣ်စံးဘျုးကစၢ်ယွၤနီၤ, ယဟဲက့ၤကွၢ်ယမိၢ်ဘၣ်ဆၣ်သနာ်က့ COVID တၢ်တဘၣ်ယၤတၢ်နီတမံၤဘၣ်, တၢ်တမုာ် ယတမၤတဃီၤဘၣ်နီၤ, ယတမၤတဃီၤဘၣ်, ယအိၣ်ဆူၣ်အိၣ်ချ့လီၤ. လၢယတၢ်ဟဲက့ၤကွၢ်ယမိၢ်အဆၢကတီၢ်န့ၣ် ယအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါ, ဒီးဖဲန့ၣ်န့ၣ် ယဟဲက့ၤကွၢ်ယမိၢ်ဒီး ယဆိကမိၣ်နီၤ, ယမိၢ်မုၢ်တအိၣ်လဲၣ်န့ၣ်န့ၣ် ယပၢ်ဒုး ယဆိကမိၣ်သး ယပၢ်ဒုးအိၣ်မူဝဲအဂၤကတမုာ်ဘၣ်မ့ၢ်နီၤ. ဘၣ်မနုၤဃိလဲၣ်န့ၣ် မိၢ်ပၢ်ခံဂၤန့ၣ် မ့ၢ်ပှၤလၢအဲၣ်ထီၣ်အသးမ့ၢ်နီၤ, အဲၣ်ထီၣ်အသး ပာ်ဖျါတၢ်အဲၣ်တၢ်ကွံထီဘိ, တကးဒံးဘၣ်န့ၣ်န့ၣ် တၢ်လၢယပၢ်န့ၣ်န့ၣ် အဖိနွံဂၤမးတမၢအီၤပှၤဘၣ်. တခါအံၤတခါအံၤ မ့ၢ်အဲၣ်ဒိးအီၣ်မ့ၤဧါ, မ့ၢ်အဲၣ်ဒိးမၤမနုၤန့ၣ်န့ၣ် အတဲဒၣ်ယမိၢ်လီၤ. တဲယမိၢ် ဒီးမ့ၢ်ယမိၢ်မၤန့ၢ်အီၤလီၤ. အဃိသတးန့ၣ် ယဆိကမိၣ် ယမိၢ်မုၢ်တအိၣ်န့ၣ် ယပၢ်ဒုး ယဆိကမိၣ် တမ့ၢ်လၢ အိၣ်မူဝဲကမုာ် အိၣ်မူဝဲကပျီၤဘၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ်န့ၣ် ခီဖျိလၢကစၢ်ယွၤအဘျုးအဖှိၣ်မ့ၢ်နီၤ, ဖဲန့ၣ်တချုးလၢယဟဲက့ၤကွၢ်ယမိၢ်အဆၢကတီၢ်န့ၣ် ယသံကွၢ်စ့ၢ်ကီးကသံၣ်သရၣ်မ့ၢ်နီၤ, ယမိၢ်တၢ်အိၣ်သးဒုးအိၣ်ဒ်အံၤလီၤ. ဒီးဖဲန့ၣ်ကသံၣ်သရၣ်တဲယၤ နမိၢ်အဝဲအံၤန့ၣ်န့ၣ်ဒီး အိၣ်ဒၣ် 50 50 မျးကယၤမ့ၢ်နီၤ. သးဝဲနာ်စ့ ပှၤမတၤမးအမၤကၢ်တဘူၣ်လၢကက့ၤဂ့ၤထီၣ်ဘၣ်. ဒီးဖဲန့ၣ်န့ၣ် ယမၤတၢ်မနုၤမးတသ့ဘၣ်, ဒီးယဘါထုကဖၣ် ဒီးယဟဲက့ၤမ့ၢ်နီၤ, ယဟဲက့ၤဒီးကွၢ်ယမိၢ်, ဒီးမ့ၢ်ဘၣ်တဲလၢအဖုၣ်န့ၣ်န့ၣ် ယမိၢ်န့ၣ်န့ၣ် ဟဲက့ၤဂ့ၤထီၣ်ဝဲတဆီဘၣ်တဆီမ့ၢ်နီၤ. လၢတနွံယဟဲက့ၤအိၣ်ဒီးတနွံဘျဲၣ်အတီၢ်ပူၤန့ၣ်န့ၣ် ဟဲက့ၤဂ့ၤထီၣ်, ဒီးမ့ၢ်ဘၣ်တဲလၢအဖုၣ်န့ၣ် က့ၤလီၤဘၣ်ဝဲဒၣ် တၢ်ဆါဟံၣ် ဒီးပမၤဘၣ်ဝဲဒၣ်တၢ်စံးဘျုးစံးဖှိၣ်တၢ်ဘါမ့ၢ်နီၤ, ခီဖျိလၢမိၢ်တဂၤအံၤက့ၤဂ့ၤထီၣ်အဃိ ဘၣ်စံးဘျုးက့ၤကစၢ်ယွၤ လၢဒုးလဲၤခီဖျိပဝဲဟံၣ်ဖိဃီဖိ, ဘၣ်ဆၣ်သနာ်က့န့ၣ်န့ၣ် တၢ်လၢပတူၢ်တနံၤခီၣ်တကဲ တၢ်လၢတၢ်ဘၣ်ကိၢ်ဘၣ်ဂီၤသ့ၣ်တဖၣ်န့ၣ် ကစၢ်ယွၤတဟ့ၣ်ပှၤဘၣ်မ့ၢ်နီၤ, ခီဖျိန့ၣ်န့ၣ် ဟ့ၣ်ဒံးပှၤတၢ်မုၢ်လၢ်အသီ လၢပမိၢ်တဂၤအံၤအဃိန့ၣ် ယစံးဘျုးဘၣ်ကစၢ်ယွၤအဘျုးဖှိၣ်ဒိၣ်မး လၢဟ့ၣ်ဒံးယၤယမိၢ် တုၤလၢဆၢကတီၢ်နၣ်ရံၣ်အံၤဒံးမ့ၢ်နီၤ, ယမိၢ်န့ၣ်အိၣ်မူဘၣ်ဒံးဝဲ တုၤလၢဆၢကတီၢ်နၣ်ရံၣ်အံၤ အိၣ်ဒၣ်အခီၣ်လ့ၢ်ခိၣ်ဆါ တၢ်ဆါတၢ်အဂၤဒုးတအိၣ်လီၤလီၤဆီဆီတၢ်နီတမံၤဘၣ်အဃိန့ၣ် ယစံးဘျုးက့ၤကစၢ်ယွၤအဘျုးဖှိၣ်ဒိၣ်မးန့ၣ်လီၤ. အဝဲန့ၣ်န့ၣ် မ့ၢ်ဝဲဒၣ် 2021 တနံၣ် ပဟံၣ်ဖိဃီဖိပတၢ်လဲၤခီဖျိ, ဒီးလၢ 2022 နံၣ်မ့ၢ်နီၤ, 2022 နံၣ်စ့ၢ်ကီး ပအိၣ်စ့ၢ်ကီးဒီးတၢ်လဲၤခီဖျိ, တၢ်လၢယမိၢ်ယပၢ်န့ၣ်န့ၣ် အဝဲတမၤတဃီၤလိာ်ဘၣ်, မ့ၢ်မၤတဃီၤန့ၣ် အိၣ်ဒၣ်တစဲးတမှဲလီၤ. ဘၣ်ဆၣ်သနာ်က့ မ့ၢ်မၤတဃီၤတဘျီန့ၣ်န့ၣ် တုၤလၢကကတၢၢ်လီၤမ့ၢ်နီၤ, ကကတၢၢ်လီၤ. တုၤဒၣ်လၢအသးသမူန့ၣ်န့ၣ် တၢ်မုၢ်လၢ်တအိၣ်လၢၤလီၤ. တန့ၢ်လီၤ. ဘၣ်ဆၣ်သနာ်က့န့ၣ် ယဘၣ်စံးဘျုးက့ၤကစၢ်ယွၤမ့ၢ်နီၤ. ဒီးလၢ 2021 နံၣ် တၢ်လဲၤခီဖျိန့ၣ်မ့ၢ်တၢ်မနုၤလဲၣ်န့ၣ်န့ၣ် လၢလါ March 9 သီမ့ၢ်နီၤ, 9 သီ, ဖဲန့ၣ်အဆၢကတီၢ်န့ၣ် 2021 ဒီတနံၣ်န့ၣ်န့ၣ် ယလဲၤမၤစၢၤတၢ်လၢထိၣ်လွံၢ်ဝါ လၢကသံၣ်ဒၢ လၢရူတခီပၤမ့ၢ်နီၤ, ယလဲၤမၤစၢၤ, ဒီးဘၣ်ထွဲစ့ၢ်ကီးဒီးသူၣ်ဘီၣ်သးစၢ်သ့ၣ်တဖၣ် ဖဲန့ၣ်အိၣ်ဝဲဒၣ်အါကံမ့ၢ်နီၤ, ပလဲၤမၤ, ယလဲၤမၤစၢၤတၢ်ဖဲန့ၣ်, ဒီးဖဲန့ၣ် လါ March 9 သီန့ၣ်န့ၣ် အသီ 10 န့ၣ်န့ၣ် ယကဘၣ်လဲၤလၢကစၢၢ်ခိၣ်, ဒီးယကဘၣ်လဲၤဟ့ၣ်ခီဟ့ၣ်နီၤတၢ်, ဒီးဖဲန့ၣ်န့ၣ် ယအိၣ်ကတဲာ်ကတီၤယသးလၢတၢ်ဟ့ၣ်ခီဟ့ၣ်နီၤ တၢ်မၤလိမ့ၢ်ဂ့ၤ, တၢ်လၢယကမၤတၢ်တခါတခါမ့ၢ်ဂ့ၤန့ၣ်လီၤ. ဒီးယအိၣ်ကတဲာ်ကတီၤယသးဒီး မ့ၢ်ဘၣ်တဲလၢဟါခီလီၤ 1 နၣ်ရံၣ် 2 နၣ်ရံၣ်ဖဲန့ၣ်မ့ၢ်နီၤ, ပှၤဆဲးယၤ phone, ဒီးဖဲန့ၣ် line န့ၣ်တသ့မံကဲစီဘၣ်, ဒီးဖဲန့ၣ်န့ၣ် ပှၤဆဲးယၤ phone ဒီးယ phone န့ၣ်န့ၣ် ဝဲနုာ်ဒၣ် miss call မ့ၢ်နီၤ, လၢအန့ၣ်လီၤ ပှၤဆှၢဒၣ် message ဒ်န့ၣ်လီၤ. ဒီးဖဲန့ၣ် ယက့ၤကိးကွၢ်က့ၤယဝဲၢ်မုၣ်တဂၤ, ဒီးဒုးတဲဝဲဒၣ်ဒီး နသ့ၣ်ညါဧါဒီး ပပၢ်န့ၣ် တံတံန့ၣ် accident ကဲထီၣ်အသးမ့ၢ်နီၤ, accident ကဲထီၣ်အသးဒီး ဘီဒု ယတဲဘၣ်ဒိပနဲညါနၤ တဲအံၤ ဘၣ်ဒိပနဲညါမ့ၢ်နီၤ. ဒီးဖဲန့ၣ်န့ၣ် အိၣ်တတီၤဒီးယမိၢ်ထးစဲးဒီးယၤ phone မ့ၢ်နီၤ, ထးစဲးယၤ phone, ဖိမုၣ်ထွ့ဒီး နပၢ်န့ၣ်န့ၣ်ဒီး accident ကဲထီၣ်အသးဒီး ဒီးအတၢ်န့ၣ်နးလီၤနီၤ, သ့ၣ်နီၣ်နပၢ်လၢတၢ်ထုကဖၣ်နီၤဒီး သ့ၣ်နီၣ်နပၢ်လၢတၢ်ထုကဖၣ်, ဒီးဘီလီၤန့ၣ်ထဲအသွံၣ်လီၤဒီး အိၣ်ဒၣ်အသွံၣ်ဒီတဂၤဒီးဘၣ်ဆါန့ၢ်အီၤ ကွဲၤဘီကွဲၤဘီလၢအကိးဖဲလၢဘၣ်ဆါန့ၢ်အီၤ, အထးခိၣ်ဖံလၢဘၣ်ဆါန့ၢ်အီၤမ့ၢ်နီၤ. ဒီးဖဲန့ၣ်န့ၣ် ယကဘၣ်မၤဒ်လဲၣ် ယတဲတဘၣ်ဘၣ်မ့ၢ်နီၤ. တၢ်လၢယၤန့ၣ် တၢ်မၤလၢယကဘၣ်မၤအီၤ ယဖျါမုၢ်န့ၣ် ယအဲၣ်ဒိးမၤမုၢ်ဝံၤမးမ့ၢ်နီၤ, မုၢ်ဝံၤမးတၢ်လၢအဂၤန့ၣ် ယအဲၣ်ဒိးမၤမ့ၢ်နီၤ. အဃိသတးန့ၣ် လံအၢတၢ်ဖံးတၢ်မၤအိၣ်ဝဲဒၣ်လၢယကဘၣ်မၤဝံၤအီၤ, တကးဒီးလံအၢဒီးယပၢ်လီၤမ့ၢ်နီၤ, ယပၢ်လီၤ. ဒီးဖဲန့ၣ်န့ၣ် ယဟဲက့ၤအိၣ်ဂၢၢ်ဒီး ယဘါထုကဖၣ်ဒၣ်လၢယသးလီၤမ့ၢ်နီၤ. ကစၢ်ဧၢ, ယပၢ်သးသမူန့ၣ်အိၣ်ဒၣ်လၢနစုပူၤလီၤမ့ၢ်နီၤ. နကဆိၣ်ဂ့ၤဘၣ်တစ့ၢ်ကီးဒ်ယပၢ်, ဒီးမ့ၢ်ဘၣ်နသးလၢယပၢ် ကအိၣ်မူဒ်န့ၣ်န့ၣ် ဟ့ၣ်ဘၣ်စ့ၢ်ကီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါနီၤ, ဟ့ၣ်အီၤတၢ်ဂံၢ်တၢ်ဘါ လၢအတၢ်လဲၤခီဖျိကွၢ်ဆၢၣ်မဲာ်ဒ်အံၤ, ဘါထုကဖၣ်လၢယသးဒီးယအိၣ်, ယမၤယပာ်ယသးဂၢၢ်ဂၢၢ်နီၤ, ယပာ်သးဂၢၢ်ဂၢၢ်ဒီးယ မ့ၢ်ဘၣ်တဲန့ၣ်န့ၣ် တၢ်ဖံးတၢ်မၤလၢယကဘၣ်မၤအီၤသ့ၣ်တဖၣ်န့ၣ် ယရဲၣ်ကျဲၤက့ၤအီၤ ယမၤအီၤတခါဘၣ်တခါမ့ၢ်နီၤ, ယမၤတခါဘၣ်တခါဝံၤဒီး ဖဲန့ၣ်န့ၣ် ယနီၣ်ထးစဲးဒီးယၤ phone, နတဟဲက့ၤဒံးဧါ, ခဲကနတဟဲက့ၤထံၣ်ဘၣ်လၢပပၢ်လၢၤဘၣ်နီၤဒီး နဟဲက့ၤလူၤပပၢ်သးတချုးလၢၤဘၣ်နီၤဒီး, ဒီးဖဲန့ၣ်န့ၣ် ယအဲၣ်ဒိးဟဲက့ၤမ့ၢ်နီၤ, ယအဲၣ်ဒိးဟဲက့ၤဒီး ဖဲန့ၣ်န့ၣ် ယမၤဒၣ်တၢ်လၢယဘၣ်မၤန့ၣ် ယမၤအီၤတခါဘၣ်တခါဝံၤ ယကတဲာ်ကတီၤဝံၤဒီး ဖဲန့ၣ်ယကိးသရၣ်တဂၤ, ယတဲအီၤလၢ ယကက့ၤထီၣ်လၢသဝီတဘျီနီၤ, ယတတဲပျးတၢ်မနုၤမးလၢကဲထီၣ်သးဒံးဘၣ်, ယဘၣ်အံၤလၢပှၤဂၤကဘၣ်ကိၢ်ဘၣ်ဂီၤစ့ၢ်ကီးအဃိသတးန့ၣ်န့ၣ်, ယတဲယကက့ၤထီၣ်လၢသဝီတဘျီ, ယကက့ၤ, ဒီး ယက့ၤမူတုၤဒီး ယကတဲကျိာ်က့ၤနၤမ့ၢ်နီၤ, တၢ်လၢဘၣ်မၤသ့ၣ်တဖၣ်ဒုး ရဲၣ်ကျဲၤကးဒ်လီၤ, ဒီးဝံသးစူၤလဲၤမၤန့ၢ်န့ၢ်ယၤမ့ၢ်နီၤ, မၤန့ၢ်န့ၢ်ယၤ, ဒီးမ့ၢ်ဘၣ်တဲလၢအပူၤန့ၣ် ကစၢ်ယွၤကတဲာ်ကတီၤတၢ်, ဒီးယကဟဲက့ၤ, ယကဟဲက့ၤန့ၣ်န့ၣ် ဖဲန့ၣ်အခါန့ၣ် ခူၣ်ဖိမ့ၢ်နီၤ, သရၣ်မုၣ်မူသီ အပုၢ်ဒ့ခွါဖိသဒါ, အဝဲတဲ ကဟဲက့ၤဆှၢယၤမ့ၢ်နီၤ, ကဟဲက့ၤဆှၢယၤ, ဒီးယတဲအ့ၣ် ပဟဲက့ၤမ့ၢ်နီၤ, ဒီးဖဲန့ၣ်န့ၣ် ပဟဲက့ၤဒိးထီၣ်ဆဲးကဲးနီၤ, ဝံၤဆူၣ်မတၤ ပဟဲက့ၤထီၣ်ဒီးန့ၣ် 2 နၣ်ရံၣ်တခီ 3 နၣ်ရံၣ်ဖဲန့ၣ်မ့ၢ်နီၤ, ပဟဲက့ၤဒိးဆဲးကဲးကျဲတဘိ ပဟဲက့ၤလၢစယၤကၠံလၢမၤအူကျဲန့ၣ်န့ၣ်တဖၣ်, ဒီးပဆဲးကဲးတကူၣ်န့ၣ် ပမီၢ်ချ့ချ့တနံၤဘၣ်, အဆံးစပီကၤန့ၣ်န့ၣ် မ့ၢ်ဘၣ်တဲန့ၣ်န့ၣ် တဂ့ၤဘၣ်မ့ၢ်နီၤ, နမီၢ်ချ့ဒီးတစဲးဒဲးဒီး အဝဲန့ၣ်န့ၣ် ဆဲးကဲးန့ၣ်သီၣ်ကြၤကြၤကြၤလီၤ, ဒီးနဘၣ်မီၢ်ဒၣ်တစဲးဖိလီၤမ့ၢ်နီၤ, နဘၣ်မီၢ်ဒၣ်တစဲးတစဲးဖိလီၤ. ဖဲန့ၣ်န့ၣ် ပဟဲက့ၤမီၢ်မီၢ်ဒၣ်ကယီကယီဒီး ပဟဲက့ၤတဆီဘၣ်တဆီ, ယတဲဒၣ်ဒီးအီၤဒုး ဖျါလၢ အဝဲစးယၤအဆင်ပြေဧါ, မ့ၢ်အဆင်ပြေလီၤ တဘၣ်တၢ်နီတမံၤဘၣ်မ့ၢ်နီၤ, အ့စ့လီၤ. ဘၣ်ဆၣ်သနာ်က့ ဒ်ပမ့ၢ်ပှၤဟီၣ်ခိၣ်ဖိသ့ၣ်တဖၣ်အသိးမ့ၢ်နီၤ, ပသးန့ၣ်ဒ်ဝံၤဒ်ဂီၤ လၢပတၢ်ကွၢ်ဆၢၣ်မဲာ်ဒ်အံၤ, ဒီးဖဲန့ၣ်ယဆိကမိၣ် ယဟဲက့ၤကျဲဒီတဘိညါန့ၣ် ယဆိကမိၣ် ယမိၢ်မ့ၢ် ယပၢ်တဂၤဒုးန့ၣ်န့ၣ် ယစူၢ်မတၤ ယပၢ်မုၢ်တအိၣ်န့ၣ် ယမိၢ်န့ၣ်န့ၣ် မတၤကကွၢ်လဲၣ်နီၤ, ယကဘၣ် ယမိၢ်ဟးမၤတၢ်ဒီး ယကဘၣ်ဟးကိးဧါ, ဒီးယပုၢ်ဒ့မုၣ်သဒါအီၤ, အဝဲမ့ၢ်ယဘၣ်လဲၤဆှၢက့ၤအီၤလၢဖဲလဲၣ် ယဘၣ်ဟးကိးဃုာ်အီၤဧါ, တၢ်ဆိကမိၣ်သ့ၣ်တဖၣ်န့ၣ် အိၣ်ထီၣ်ဝဲဒၣ်အါမးလၢယသးပူၤမ့ၢ်နီၤ, အိၣ်ထီၣ်ဝဲအါမးလၢယသးပူၤ, ဒီးယဟဲက့ၤတဆီဘၣ်တဆီ, ဒီး တၢ်ဆိကမိၣ်ဒ်ဝံၤဒ်ဂီၤသ့ၣ်တဖၣ်န့ၣ် အိၣ်ထီၣ်ဝဲ, ဘၣ်ဆၣ်သနာ်က့ ယသးတဖျၢၣ်န့ၣ် ကစၢ်ယွၤအိၣ်လီၤမ့ၢ်နီၤ, ကစၢ်ယွၤအိၣ် ကစၢ်ယွၤကမၤစၢၤပှၤန့ၣ်လီၤ. ဒီးယဟဲက့ၤ မ့ၢ်တဲဆဲးကဲးန့ၣ် ပဟဲက့ၤမီၢ်ဘၣ်ကယီကယီဒီး ပဟဲစးထီၣ်လၢ 2 နၣ်ရံၣ်ဘျဲၣ်န့ၣ် ပဟဲက့ၤတုၤန့ၣ်န့ၣ် ဟါခီလီၤ 6 နၣ်ရံၣ်လီၤ. တုၤလၢနသးကွ့တၢ်ဆါဟံၣ်မ့ၢ်နီၤ, တုၤလၢနသးကွ့တၢ်ဆါဟံၣ်န့ၣ်န့ၣ် 6 နၣ်ရံၣ် ဒီးမုၢ်ဟါလီၤမ့ၢ်နီၤ, မုၢ်ဟါဒီး ခူၣ်ဖိစ့ၢ်ကီး အဝဲစ့ၢ်ကီး ယတဲအီၤက့ၤမ့ၢ်နီၤ, နက့ၤတုၤမုၢ်တုၤလၢယၤမ့ၢ်အီၤန့ၣ် တဲကျိာ်ယၤ, ဘၣ်အဝဲန့ၣ်က့ၤတုၤစ့ၢ်ကီး ဘၣ်ဒုးန့ၣ်ဆဲးယၤဖီမ့ၢ်နီၤ, တဲသးဟဲက့ၤတုၤလံဒီး တၢ်ဆိၣ်ဂ့ၤလီၤ, အဝဲက့ၤတုၤလီၤဒုးန့ၣ် ဆဲးကဲးန့ၣ် အဆဲးကၠိတဲာ်မ့ၢ်နီၤ, ကဘၣ်ကလဲက့ၤဝဲဒၣ်အဆ့စပီကၤတဆၢန့ၣ်, ဒီးယဘၣ်စံးဘျုးက့ၤကစၢ်ယွၤ လၢကစၢ်ယွၤဆၢခီဖျိပှၤလၢယတၢ်ဟဲက့ၤကျဲဒီတဘိညါမ့ၢ်နီၤ, ဘၣ်သ့ၣ်သ့ၣ် ဆဲးကဲးဝဲန့ၣ်မူဂ့ၤဘၣ်ပူၤန့ၣ်န့ၣ် ပဟဲက့ၤမီၢ်လၢအချ့န့ၣ်န့ၣ် တၢ်ဘၣ်ဒိဘၣ်ထံးကအိၣ်ဒံးမ့ၢ်နီၤ, ခီဖျိလၢဆဲးကဲးဃုာ်န့ၣ် တဂ့ၤအဃိသတးဒီး ပဟဲက့ၤမီၢ်ဘၣ်ကယီကယီဒီး ပပူၤဖျဲးဒီး တၢ်ကလုာ်ကလုာ် တၢ်တကြၢးတနါကလုာ်ကလုာ်ဒီး ပဟဲက့ၤတုၤဘၣ်ဝဲဒၣ် လၢနသးကွ့မ့ၢ်နီၤ, ဟဲက့ၤတုၤလၢနသးကွ့ဘၣ်ဒုးန့ၣ်န့ၣ် ယလဲၤအိၣ်ကိးဝဲဒၣ် ယဟဲက့ၤတဘျီ ယက့ၤအိၣ်လၢယပၢ်မ့ၢ်နီၤ, ဒီးယကွၢ်ယပၢ်န့ၣ် အဝဲ ယကွၢ်နးလီၤ တူၢ်ဘၣ်ဝဲဒၣ် တၢ်လၢယပၢ်န့ၣ်န့ၣ် အဝဲ တုၤတၢ်ဆူးတၢ်ဆါတသ့ၣ်ညါက့ၤစီၤဘၣ်ဘၣ်နီၤ, မူမၤတၢ်ဃီတစဲးန့ၣ်ကအူလီၤ. အခါန့ၣ် အတၢ်န့ၣ် ဘၣ်ကွဲးအီၤမ့ၢ်နီၤ, ဘၣ်ဆါန့ၢ်အီၤသ့ၣ်တဖၣ် အိၣ်ဝဲဒၣ်အါမး, ဒီးအထးခိၣ်ဖ့သ့ၣ်တဖၣ်လၢအတၢ်ပိာ်က့ၤ, ဒီးဘၣ်ပိာ်န့ၢ်အီၤလၢအညၣ် ဒီးဘၣ်ဆါန့ၢ်အီၤန့ၣ် အကစၢ်တူၢ်ဘၣ်ဝဲ ကအူမ့ၢ်နီၤ, ကအူဒီးသးတမုာ်ဘၣ်, ဒီးယပၢ် လဲၤခီဖျိဝဲ ဘၣ်ဃးလၢ accident တခါအံၤန့ၣ်န့ၣ် တုၤဒၣ်လဲာ် ပှၤဆူမဲာ်သးလၢယပၢ်န့ၣ် အသးသမူတအိၣ်လၢၤဘၣ်မ့ၢ်နီၤ, အသးသမူတအိၣ်လၢၤဘၣ်, ဒီးတၢ်ကစီၣ်စးထီၣ်ဒီးလၢယပၢ်န့ၣ်တအိၣ်လၢၤဘၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤဆိၣ်ဂ့ၤယပၢ်လီၤဘီလီၤမုၢ်မ့ၢ်နီၤ, လီၤဘီလီၤမုၢ်, ယပၢ်န့ၣ် မၤဝဲ တူၢ်ဘၣ်ဝဲနး ဘၣ်ဆၣ်သနာ်က့န့ၣ်န့ၣ် က့ၤဂ့ၤထီၣ်က့ၤတစဲးဘၣ်တစဲးမ့ၢ်နီၤ. ဒီးအဂၤတမံၤန့ၣ် ယဟဲက့ၤန့ၣ် ယပၢ်န့ၣ်န့ၣ် လၢအဝဲ accident ကဲထီၣ်အသးန့ၣ်န့ၣ် အဝဲတဲာ်စ့ၢ်ကီးဒီးယညါတဂၤမ့ၢ်နီၤ, ယမုၢ်ဂၤတဂၤ, ဒီးယမုၢ်ဂၤတဂၤန့ၣ်န့ၣ် အဝဲလီၤတဲာ်လၢဆဲးကဲးခိၣ်န့ၣ်န့ၣ် တဘၣ်တၢ်နီတမံၤဘၣ်, တဘၣ်တၢ်နီတမံၤဘၣ်ဒီး ဖဲန့ၣ်ယလဲၤဒီး ယက့ၤတုၤန့ၣ်န့ၣ် ယလဲၤယအိၣ်ကီးယပၢ်ဝံၤဒီး လၢခံတနံၤန့ၣ် ယလဲၤအိၣ်ကီးယမုၢ်ဂၤတဂၤန့ၣ်, ဒီးအဝဲန့ၣ်န့ၣ် ဟ့ၣ်ဂံၢ်ဟ့ၣ်ဘါယၤမ့ၢ်နီၤ, ဝံသးစူၤလဲၤကွၢ်လၢနပၢ်မ့ၢ်နီၤ, လဲၤကွၢ်လၢနပၢ်ဒီး အတံၤတၢ်န့ၣ်နးလီၤဒီး အတံၤတၢ်န့ၣ်နးလီၤ, သးဝဲဒၣ်န့ၣ် အ့စ့လီၤမ့ၢ်နီၤ, သးဝဲဒၣ်န့ၣ်အ့စ့လီၤ, ဒီးအဝဲဟ့ၣ်ဂံၢ်ဘါယၤဒ်န့ၣ်မ့ၢ်နီၤ, ဒီးပှၤမုၢ်လၢ်အိၣ်ကီးတဂၤတဂၤ နာ်စ့လီၤဒုး တမ့ၢ်ဟဲကွၢ်ယပၢ်လီၤမ့ၢ်နီၤ, ယပၢ်တၢ်န့ၣ်နးလီၤ, ဒီးပမ့ၢ်ဘၣ်တဲန့ၣ်န့ၣ် ယမုၢ်ဂၤတဂၤအံၤ အဝဲ အတၢ်တဘၣ်တၢ်နီတမံၤဘၣ်, အ့စ့လီၤကတိၤတၢ်ကဲ, ဘၣ်ဆၣ်သနာ်က့န့ၣ်န့ၣ် သၢသီနီၤ, အိၣ်သၢသီဝံၤဘီဒုန့ၣ်န့ၣ် လၢတၢ်တဆိကမိၣ်ပာ်သးပူၤန့ၣ်န့ၣ် အဝဲဂဲၤဆၢထၢၣ်ဘီန့ၣ် ကလံၤထုးအီၤမ့ၢ်နီၤ, ကလံၤထုးအီၤဒီး မ့ၢ်ဘၣ်တဲပှၤစ့စ့ၢ်ကီး COVID စ့ၢ်ကီး ဘၣ်စ့ၢ်ကီး, ဒီးမ့ၢ်ဘၣ်တဲအဂံၢ်ဘါလီၤဒီး တသီခံသီတီၢ်ပူၤန့ၣ်န့ၣ် အဝဲသးသမူဘၣ်စူးကွံာ်အသးမ့ၢ်နီၤ, ဒီးယကွၢ်တၢ်တခါအံၤန့ၣ် လီၤဘီလီၤမုၢ်လီၤမ့ၢ်နီၤ, လီၤဘီလီၤမုၢ်လီၤ. ဘၣ်မနုၤအဃိလဲၣ်န့ၣ် ပှၤဆိကမိၣ်အီၤန့ၣ်န့ၣ် ပှၤဆိကမိၣ်သးလၢယပၢ်န့ၣ်ကသံ, ဘၣ်ဆၣ်သနာ်က့န့ၣ် ယပၢ်န့ၣ်န့ၣ် ကစၢ်ယွၤဟ့ၣ်ဒံးအီၤမ့ၢ်နီၤ, တၢ်ဂံၢ်တၢ်ဘါ, ဒီးသံလၢယမုၢ်ဂၤတဂၤ ယသးတမုာ်ဘၣ်. ဘၣ်ဆၣ်သနာ်က့ အဝဲသ့ၣ်တဖၣ်ဟံၣ်ဖိဃီဖိသ့ၣ်တဖၣ်န့ၣ် မ့တမ့ၢ်ပှၤလၢအစူၢ်က့ၤနာ်က့ၤ ကစၢ်ယွၤဘၣ်ဆၣ်သနာ်က့န့ၣ်န့ၣ် အဝဲတဲဝဲဒၣ်လၢ တၢ်ဆၢကတီၢ်တုၤမ့ၢ်နီၤ, မုၢ်နံၤမုၢ်သီတုၤဒီး အဝဲသ့ၣ် အဝဲသံဒ်လီၤမ့ၢ်နီၤ. ဒီးဘၣ်စံးဘျုးက့ၤကစၢ်ယွၤလၢပမုၢ်ဂၤသ့ၣ်တဖၣ်အံၤ နၢ်ပၢၢ်ဆူၣ်န့ၢ်ပှၤမ့ၢ်နီၤ, နၢ်ပၢၢ်န့ၢ်ပပၢ် ဒီးနၢ်ပၢၢ်န့ၢ်ပှၤလၢတၢ်အိၣ်သးတခါညါအံၤ, ဒီးယပၢ်စ့ၢ်ကီး အဝဲမၤတဃီၤ ဒီးယထံၣ်ဘၣ်လၢ ပှၤဟဲဟးအိၣ်သကိးန့ၣ် အါဂီၢ်လီၤမ့ၢ်နီၤ, လၢတၢ်ဆါဟံၣ်, ပှၤဟဲဟးအိၣ်ကိးတနံၤတနံၤန့ၣ် ဆံဆဲၣ်ဂၤ ဆံဆဲၣ်ဂၤန့ၣ် ကိးမုၢ်နံၤဒဲးလီၤမ့ၢ်နီၤ. ဒီးယဘၣ်စံးဘျုးက့ၤကစၢ်ယွၤလၢ ဆိၣ်ဂ့ၤယပၢ်နီၤ, ဆိၣ်ဂ့ၤယပၢ်, ဒီးမ့ၢ်ဘၣ်တဲလၢအဖုၣ်န့ၣ်န့ၣ် ယပၢ်န့ၣ်န့ၣ် က့ၤလီၤဘၣ်တၢ်ဆါဟံၣ်, က့ၤလီၤဘၣ်တၢ်ဆါဟံၣ်ဒီး ခဲအံၤ အိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါမ့ၢ်နီၤ, ပှဲၤဂံၢ်ပှဲၤဘါတုၤလၢဆၢကတီၢ်အံၤ, ဘၣ်ဆၣ်သနာ်က့ ပကထံၣ်ဘၣ်အဒၣ်ယၤဒၣ်ကဲဖိဒုအိၣ်မ့ၢ်နီၤ, လၢအထးခိၣ်ဖဲန့ၣ် ပှၤဆါဘၣ်ဒုအိၣ်, ဒီးအကိာ်လၢဖဲအံၤပှၤဆါဘၣ်နာ်စ့အိၣ်, ဘၣ်ဆၣ်သနာ်က့န့ၣ်န့ၣ် ပစံးဘျုးကစၢ်ယွၤလၢဟ့ၣ်ဒံးပှၤပပၢ် လၢကအိၣ်မူကလဲၤခီဖျိဘၣ်တၢ်ဒီးပှၤ, ဒီးကကဲထီၣ်ဘၣ်ဒံးဒိဂ့ၤတဲာ်ဘၣ်လၢပဝဲဖိလံၤသ့ၣ်တဖၣ်အဃိသတးန့ၣ်န့ၣ် ပစံးဘျုးဘၣ်က့ၤကစၢ်ယွၤအဘျုးဖးဒိၣ်မးန့ၣ်လီၤ. ဒီးဘၣ်မနုၤအဃိ ယစံးဘျုးစ့ၢ်ကီးကစၢ်ယွၤလၢယပၢ်န့ၣ်ဘၣ်စ့ၢ်ကီး accident မ့ၢ်နီၤ, ဘၣ်မနုၤအဃိ ယဘၣ်စံးဘျုးကစၢ်ယွၤလဲၣ်န့ၣ်န့ၣ် အဝဲ ပကထံၣ်ဘၣ်နီၤ လၢယနီၢ်ဆံးလံၤလံၤနီၤ, ယနီၢ်ဆံးလံၤလံၤ လၢယသ့ၣ်ညါလီၤယသးလၢယအိၣ် တတီၤခံတီၤသၢတီၤကဒဲဂၤန့ၣ် ယပၢ်န့ၣ်ကဲသဝီသးပှၢ်, ကဲသဝီသးပှၢ်တုၤဒၣ်လဲာ်လၢ ယထီၣ်တီၤ 10 ဖျိ, ယထီၣ် college စ့ၢ်ကီး ယပၢ်န့ၣ်န့ၣ် ပှၤဃုထၢထီၣ်တဝီဘၣ်တဝီလီၤမ့ၢ်နီၤ, မ့ၢ်အိၣ်ဘှံးန့ၣ်အိၣ်ဘှံးဘၣ်ဒၣ်တနံၣ် ဝံၤဒီးပှၤက့ၤဃုထၢထီၣ်လၢသဝီသးပှၢ်လီၤ. ဘၣ်ဆၣ်သနာ်က့န့ၣ်န့ၣ် ပဟံၣ်ဖိဃီဖိန့ၣ် ပတဲအီၤမ့ၢ်နီၤ, ပတဲအီၤလၢအိၣ်ဘှံး လၢတၢ်ဒူသဝီတၢ်ဖံးတၢ်မၤဝဲအံၤန့ၣ်အိၣ်ဘှံးမ့ၢ်နီၤ, ပတဲအီၤတနံၣ်ဘၣ်. ဒီးအဝဲစ့ၢ်ကီးအသးဆူၣ်လၢကမၤဝဲဒၣ်ဒူသဝီတၢ်ဖံးတၢ်မၤ, ဒီးဒူဖိသဝီဖိသ့ၣ်တဖၣ်စ့ၢ်ကီး အသးဆူၣ် မၢဒၣ်အဝဲလီၤမ့ၢ်နီၤ, မၢဒၣ်အဝဲလၢကမၤဒူသဝီတၢ်ဖံးတၢ်မၤလီၤ. ဒီးပတဲအီၤတနံၣ်ဘၣ်, ဘၣ်ဆၣ်သနာ်က့န့ၣ် ကစၢ်ယွၤကတဲာ်ကတီၤတၢ်လၢ ပဂီၢ်မ့ၢ်နီၤ, ပပၢ်ဂီၢ် ခီဖျိလၢပၢ်ဘၣ် accident အဃိသတးန့ၣ် အဝဲတၢ်အိၣ်ဆူၣ်ချ့တဂ့ၤဒ်သိးညါခီလၢၤဘၣ်နီၤ, တဂ့ၤဒ်သိးလၢညါခီလၢၤလီၤန့ၣ် အဝဲ မ့ၢ်ဘၣ်တဲအိၣ်ဘှံးက့ၤလၢ တၢ်မၤဝဲဒၣ်ဒူသဝီတၢ်ဖံးတၢ်မၤ အဝဲအံၤန့ၣ်န့ၣ် အိၣ်ဘှံးဘၣ်က့ၤမ့ၢ်နီၤ, အိၣ်ဘှံးဘၣ်က့ၤ, အိၣ်ဒၣ်လီၤလၢတဘျီတခီၣ်လၢတၢ်ဂ့ၢ်အရ့မုၢ်ဒိၣ်ဒီး မုၢ်ဘၣ်လဲၤဟ့ၣ်ကူၣ်ဟ့ၣ်ဖးတၢ်ဒီး လဲၤဟ့ၣ်ကူၣ်ဟ့ၣ်ဖးဒ်န့ၣ်လီၤမ့ၢ်နီၤ, လၢကဘၣ်မၤဝဲ ဒ်န့ၣ်ဒုးတအိၣ်လၢၤဘၣ်. အဃိသတးန့ၣ် စံးဘျုးက့ၤကစၢ်ယွၤအဘျုးဖးဒိၣ်မး လၢ လဲၤခီဖျိတၢ်ကီတၢ်ခဲမ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ် ပမ့ၢ်ဂံၢ်ထီၣ်ဒွးထီၣ်က့ၤန့ၣ် အိၣ်ဒၣ်ထဲကစၢ်ယွၤအဘျုးတၢ်ဆိၣ်ဂ့ၤလၢပနၢ်ပၢၢ်တသ့ဘၣ်. ဒီးတၢ်လၢယၤန့ၣ် ယမီထိၣ်န့ၣ်အိၣ်ဒၣ်တခါလီၤမ့ၢ်နီၤ, ဒ်သိးမုၢ်ကၢၢ်ပသရၣ်မုၣ်လၢပှဲၤလီၢ်ဆ့ၣ်နီၤ ဖးဖျါတ့ၢ်လံဝဲအသိးလီၤ. ဘါထုကဖၣ်တၢ်တထံၣ်ဃီတက့ၢ်. လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်ဘျုးဖှိၣ်တက့ၢ်. အဂ့ၢ်ဒ်အံၤ အဝဲန့ၣ်မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤလၢသုဂီၢ်လီၤ. လၢပတၢ်အိၣ်မူပတၢ်လဲၤခီဖျိ ကိးဝဲဒၣ်အါမံၤလီၤ. ပမူထံၣ်လၢအတဂ့ၤန့ၣ်န့ၣ် ဘၣ်သ့ၣ်သ့ၣ်ပသးကလီၤဘှံးလီၤတီၤလီၤ. ဘၣ်ဆၣ်သနာ်က့ ပမ့ၢ်ထံၣ်လၢအဂ့ၤ အဝဲအံၤန့ၣ်ဂ့ၤလီၤ. အဝဲအံၤန့ၣ်ကြၢးလၢ ပစံးဘျုးက့ၤကစၢ်ယွၤလီၤ. မ့ၢ်ဒၣ်ကစၢ်ယွၤတၢ်ကတဲာ်ကတီၤလီၤန့ၣ်န့ၣ် ပသးန့ၣ်ထီဘိန့ၣ် ပကအဲၣ်ဒိးစံးဘျုးက့ၤကစၢ်ယွၤမ့ၢ်နီၤ. အဃိသတးန့ၣ် လံာ်စီဆှံတဆၢအံၤ ယပာ်ဒ်ယမီထိၣ် ဖဲယဘၣ်မုာ်အခါမ့ၢ်ဂ့ၤ, ဖဲယဘၣ်ဖှီၣ်အခါမ့ၢ်ဂ့ၤန့ၣ်န့ၣ် ထီဘိယရူအီၤမ့ၢ်နီၤ. လၢတၢ်ခဲလၢာ်အပူၤန့ၣ် နကဘၣ်စံးထီၣ်ပတြၢၤကစၢ်ယွၤအဘျုးအဖှိၣ်လီၤမ့ၢ်နီၤ. အဝဲန့ၣ်မ့ၢ်စ့ၢ်ကီးယမီထိၣ်တခါ, ဒီးလၢ 2024 နံၣ်အဝဲအံၤမ့ၢ်နီၤ, ပအိၣ်စ့ၢ်ကီးဒီးဟံၣ်ဖိဃီဖိတၢ်သးခုဖးဒိၣ်တခါမ့ၢ်နီၤ. အဝဲန့ၣ်မ့ၢ်တၢ်မနုၤလဲၣ်န့ၣ် မၤကဲလၢတလးဖးန့ၣ် ယပုၢ်ဆဲးယၤဖးမ့ၢ်နီၤ, မါဧၢဒီး နသ့ၣ်ညါလံဧါဒီး ပပၢ်န့ၣ်ဒီး အဝဲကဘျၢထံဒီး ကဘျၢထံမ့ၢ်နီၤ. ဒီးယစံးမုာ်သး ယပုၢ်န့ၣ်သးခုပသံၣ်နီၤ, ဒီးယဲစးလၢယသးခု, ဒီးယစံးမုာ်သးပှၤလၢအသးကခုန့ၣ်ယမိၢ်မ့ၢ်နီၤ. ဘၣ်မနုၤဃိလဲၣ်န့ၣ် အဝဲဘါထုကဖၣ်လၢယပၢ်အဂီၢ်နီၤ, လၢကမ့ၢ်က့ၤပှၤလၢအၢၣ်လီၤတူၢ်လိာ်က့ၤကစၢ် ဒီးကကဲထီၣ်က့ၤ ခရံာ်ဖိဟံၣ်ဖိဃီဖိ တၢ်စူၢ်တၢ်နာ်တမံၤဃီ, အဝဲထီဘိန့ၣ် ယသ့ၣ်ညါလၢယမိၢ်န့ၣ် ဘါထုကဖၣ်, အဃိသတးန့ၣ် ယနာ်လၢကစၢ်ယွၤကမၤလၢပှဲၤအတၢ်ထုကဖၣ်, ဒီးယနၢ်ဟူဘၣ်လၢယပုၢ်တဲယၤန့ၣ်ဒီးယသးခု, ဒီးယမၤလီၤတံၢ်လၢယပၢ်မ့ၢ်နီၤ, ယတဲပၢ်မ့ၢ်ဧါ, ပၢ်တဲဒီးမ့ၢ်လီၤန့ၣ်, အဝဲလါ February ခဲကဲမ့ၢ်နီၤ, ခံနွံတနွံန့ၣ်န့ၣ် ပအိၣ်စ့ၢ်ကီးဒီး အိၣ်စ့ၢ်ကီးတၢ်အိၣ်ဖှိၣ် တၢ်အိၣ်ဘူးမ့ၢ်နီၤ, တၢ်အိၣ်ဘူးဒီးဖဲန့ၣ် ယပၢ်န့ၣ် ကအိၣ်စ့ၢ်ကီးဒီးတၢ်ဒိးဘျၢထံ, အဃိသတးန့ၣ် ပသးခုဒီးစံးဘျုးက့ၤကစၢ်ယွၤအဘျုးဖးဒိၣ်မး လၢတၢ်တဆိကမိၣ်ပာ်သးအပူၤ, ယပၢ်န့ၣ် နမူတဲအီၤနၤစ့ထဲလဲၣ်ထဲလဲၣ်န့ၣ် မူတဲာ်ဒီးမၤန့ၣ် မူတဲာ်ဒီးဘျၢထံန့ၣ်န့ၣ် နတဲနၤစ့တနံၤဘၣ်မ့ၢ်နီၤ, ခီဖျိလၢကစၢ်ယွၤထိးဘၣ်အသး လၢအဝဲကဒိးဘျၢထံအဃိသတးန့ၣ် ပဝဲဖိလံၤသ့ၣ်တဖၣ်ပသးခု, ဒီးပဃ့ဝံသးစူၤဘၣ်စ့ၢ်ကီး ဒ်ပခိၣ်ပနၢ်သရၣ်သမါသ့ၣ်တဖၣ် လၢကသ့ၣ်နီၣ်ဘၣ်ဒ် ပဟံၣ်ဖိဃီဖိ လၢပပၢ်တၢ်ဒိးဘျၢထံတၢ်ရဲၣ်တၢ်ကျဲၤလၢတၢ်ထုကဖၣ်, ဘၣ်မနုၤအဃိလဲၣ် ယၤဒီးယပုၢ်စ့ၢ်ကီး ပပာ်လီၤပသးလၢပကက့ၤမ့ၢ်နီၤ, တၢ်ဆၢကတီၢ်တၢ်အိၣ်သးဒ်န့ၣ် တနံၤတမျိုးတနၤတမျိုးလီၤ. ဘၣ်ဆၣ်သနာ်က့န့ၣ်န့ၣ် ပနာ်လၢကစၢ်ယွၤ ကရဲၣ်ကျဲၤသုးကျဲၤတၢ်လၢပဂီၢ် လၢမုၢ်နံၤမုၢ်သီလၢပသ့ၣ်ဆၢဖးကတီၢ် တၢ်ရဲၣ်တၢ်ကျဲၤအဝဲအံၤန့ၣ်န့ၣ် ကကဲထီၣ်ဘၣ်ဒံးအသး ဒီးပကက့ၤဘၣ်ဒံးန့ၣ် အဝဲအံၤမ့ၢ်တၢ်သးခု ဒီးမ့ၢ်စ့ၢ်ကီး တၢ်ဃ့ကညးလၢကသ့ၣ်နီၣ်ထုကဖၣ်လၢပဂီၢ်လီၤ. ဒီးလၢခံကတၢၢ်န့ၣ် သးခုဒီးစံးဘျုးက့ၤကစၢ်ယွၤအဘျုးဖးဒိၣ်မး လၢဟ့ၣ်ယၤတၢ်ဆၢကတီၢ်တၢ်ခွဲးတၢ်ယာ်တနံၤညါအံၤ လၢယကဟဲ ဒီးအုၣ်ဘၣ်ယသးလၢမိၢ်ပၢ်ဒီပုၢ်ဝဲၢ်သ့ၣ်တဖၣ်အမဲာ်ညါ, အဃိယစံးဘျုးဘၣ်ကစၢ်ယွၤ, ဒီးယစံးဘျုးဘၣ်စ့ၢ်ကီးဒ်ပှၤလၢဟ့ၣ်ယၤတၢ်ဆၢကတီၢ်တၢ်ခွဲးတၢ်ယာ် လၢတနံၤမုၢ်ညါအံၤ, ဒီးမိၢ်ပၢ်ဒီပုၢ်ဝဲၢ်သ့ၣ်တဖၣ် လၢပတၢ်လဲၤခီဖျိအပူၤန့ၣ်န့ၣ် ဘၣ်လဲၤခီဖျိဘၣ်ကွၢ်ဆၢၣ်မဲာ်တၢ်ဒုးကအိၣ်တဂၤတမံၤတဂၤတမျိုးလီၤ. ဘၣ်ဆၣ်သနာ်က့ ပကသ့မ့ၢ်ပှၤသ့ၣ်တဖၣ်လၢထံၣ်တၢ်လၢအဂ့ၤတခီ, ဒီးပကသ့မ့ၢ်ပှၤသ့ၣ်တဖၣ်လၢဂံၢ်ထီၣ်က့ၤကစၢ်ယွၤအဘျုး, ဒီးစံးဘျုးစံးဖှိၣ်စံးထီၣ်ပတြၢၤကစၢ်ယွၤလၢပတၢ်အိၣ်မူပူၤထီဘိန့ၣ် မ့ၢ်တနံၤညါအံၤ တၢ်အုၣ်သး ဒီးတၢ်ဂံၢ်ဘါတဆံးတက့ၢ်န့ၣ်လီၤ. တၢ်ဘျုး. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ဖိဒိၣ်မုၣ်သရၣ်မုၣ် လၢအဝဲဟ့ၣ်ခီဟ့ၣ်နီၤပှၤ လၢတၢ်လဲၤခီဖျိတၢ်အုၣ်သးအဃိန့ၣ်လီၤ. အခဲအံၤန့ၣ် ပကလဲၤလၢတၢ်ထၢဖှိၣ်န့ၣ်လီၤ. ဖဲတၢ်ထၢဖှိၣ်ဆၢကတီၢ် ပကနၢ်ဟူဘၣ်တၢ်သးဝံၣ်စံးထီၣ်ပတြၢၤ ကစၢ်သးဘိယွၤလၢဖိပျံၤသူၣ်စၢ်သးဘီၣ်သ့ၣ်တဖၣ်အအိၣ်န့ၣ်လီၤ. အဆိန့ၣ် ပကလုၢ်ထီၣ်ဆိပတိၢ်မၤဘူၣ် ပကလုၢ်ထီၣ်သကိးပတိၢ်မၤဘူၣ်. ကစၢ်သးဘိယွၤဧၢ, တၢ်ဘျုး, တၢ်ဘျုး, တၢ်ဘျုးဒိၣ်နီၢ်မးန့ၣ်လီၤ. ပအိၣ်မူတုၤဃီၤလၢဆၢကတီၢ်နၣ်ရံၣ်ခဲအံၤ မ့ၢ်ဒၣ်ကစၢ်ဘျုးတၢ်ဆိၣ်ဂ့ၤ လဲၤလဲၤလၢပဝဲဖိလံၤသ့ၣ်တဖၣ်, အဂ့ၢ်ဒ်လဲၣ်, နဒုးအီၣ်ဒုးအီပှၤ, နဒုးကူဒုးသိးပှၤ, ဒီးတကးဒံးဘၣ် နဒုးသူဒုးစွဲပှၤလၢကျိၣ်ဧိၤစ့ဧိၤသ့ၣ်တဖၣ်န့ၣ်အိၣ်ဝဲ, ဒီးထီဘိဒီးထီဘိန့ၣ် ပအိၣ်ဘၣ်လၢကစၢ်သးဘိယွၤအတၢ်ဆိၣ်ဂ့ၤဖီခိၣ်အဃိပၢ်ဧၢ, တၢ်ဘျုးလီၤ. စံးဘျုးစံးဖှိၣ်ဘၣ်ကစၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ဒီးမုၢ်ဂီၤနၣ်ရံၣ်အံၤ လၢပအိၣ်လၢကစၢ်ခီၣ်ထံးမဲာ်ညါအံၤန့ၣ် ပတၢ်ဟဲတဘျီညါအံၤန့ၣ် ပတဟဲထဲဆူယၤခီဘၣ်ပၢ်ဧၢ, ပဟဲစိာ်စ့ၢ်ကီးဒီးပတိၢ်မၤဘူၣ်ဖိသ့ၣ်တဖၣ်န့ၣ်လီၤ. ပၢ်ဧၢ, ဝံသးစူၤလီၤ တူၢ်လိာ်ဘၣ်ပတိၢ်မၤဘူၣ်ဖိသ့ၣ်တဖၣ်အံၤ, ဒီးသုဘၣ်ဒံးအီၤလၢကစၢ်သးဘိယွၤအတၢ်ဖံးတၢ်မၤအပူၤန့ၣ်စ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီးဒံးကစၢ်ဖိမုၣ်ဖိခွါလၢဟ့ၣ်မၤဘူၣ်မၤတီၢ်တၢ်ကိးဒံးနီၢ်ဂၤဒဲး, မ့ၢ်သ့ၣ်တၢ်အိၣ်မူကဘၣ်ဘျုးဘၣ်ဆိၣ်ဂ့ၤ ဒိၣ်န့ၢ်အါန့ၢ်လီၤဆူအသးညီမၤစၢၤဘၣ်. ဒီးပတၢ်အိၣ်မူ ပကသ့မ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢဒိဟ့ၣ်အၢၣ်လီၤပနီၢ်ခိပနီၢ်သး လၢလၢာ်ဆ့ဆ့လၢကစၢ်သးဘိယွၤအစုပူၤအဂီၢ် ပၢ်ဧၢ ဝံသးစူၤလီၤ ဆိၣ်ဂ့ၤသးကညီၤမၤစၢၤပှၤန့ၣ်တက့ၢ်. ဒီးပၢ်ဧၢ, ပအိၣ်စ့ၢ်ကီးဒီး ဟူတစရီအတၢ်ဟ့ၣ်န့ၣ်အိၣ်ဝဲ, တနီၤဟ့ၣ်မၤဘူၣ်မၤတီၢ်လၢလါလဲဆိ တၢ်သးဆိသ့ၣ်တဖၣ်အိၣ်ဝဲ, ကစၢ်ဖိမုၣ်ဖိခွါလၢအိၣ်ဝဲဒၣ်လၢတၢ်လီၢ်အါပူၤအါတီၤ လၢယူာ်ဃီၤဆူတၢ်ဟ့ၣ်လၢပဝဲခရံာ်တၢ်အိၣ်ဖှိၣ်အဂီၢ်မ့ၢ်ဂ့ၤ, ပဝဲတဂၤဘၣ်တဂၤအဂီၢ်မ့ၢ်ဂ့ၤ ပၢ်ဧၢ, အိၣ်ဝဲဒၣ်အါမးလီၤ. ကစၢ်ဖိမုၣ်ဖိခွါသ့ၣ်တဖၣ်အံၤန့ၣ် တအိၣ်တဒၢလၢကစၢ်သးဘိယွၤအခီၣ်ထံးမဲာ်ညါနီတဂၤဘၣ်. ဆိၣ်ဂ့ၤဘၣ်မ့ၢ်သ့ၣ်တၢ်အိၣ်မူထူးထူးတီၤကိးဒံးနီၢ်ဂၤဒဲးန့ၣ်တက့ၢ်. ဆိၣ်ဂ့ၤဘၣ်က့ၤပတိၢ်မၤဘူၣ်, ဆိၣ်ဂ့ၤဘၣ်က့ၤပဝဲကိးဒံးနီၢ်ဂၤဒဲး, လၢပခိၣ်သးဘိယ့ၣ်ၡူးခရံာ်ပဃ့နၤ ပစံးဘျုးနၤ, ဒီးပလုၢ်ထီၣ်ပတိၢ်မၤဘူၣ်ဆူနအိၣ်လီၤပၢ်ဧၢ, အၤမ့ၣ်. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ဖိမုၣ်ဖိခွါ သူၣ်စၢ်သးဘီၣ်သ့ၣ်တဖၣ်ကိးဒံနီၢ်ဂၤဒဲး လၢသးဝံၣ်စံးထီၣ်ပတြၢၤ ကစၢ်သးဘိယွၤမ့ၢ်ဂ့ၤ, ဃုာ်ဒီးပှၤလၢအဒ့တၢ်အုၣ်တၢ်သ့ၣ်တဖၣ်မ့ၢ်ဂ့ၤ, ဃုာ်ဒီးပခိၣ်ပနၢ် ပသရၣ်သရၣ်မုၣ်သ့ၣ်တဖၣ်လၢထူၣ်စုနဲၣ်ကျဲဝဲမုၢ်သ့ၣ်တဖၣ်မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ဒီးမုၢ်ဂီၤနၣ်ရံၣ်အံၤလီၤ, ပတၢ်ဘိးဘၣ်သ့ၣ်ညါ အိၣ်ဝဲဒၣ်တခါန့ၣ်လီၤ. ပဖံဖံ ဖရံသီ အဝဲဒၣ်အိၣ်ဝဲဒၣ်လၢအီစထြ့လယါ, ဒီးတကးဒံးဘၣ် ပသ့ၣ်ညါလၢအဝဲချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ 71 နံၣ်, ဒီးအဝဲသးအိၣ် ဒုးအီၣ်ပှၤလၢဂီၤတၢ်အီၣ် လၢမုၢ်တဂီၤနၣ်ရံၣ်န့ၣ်လီၤ. အဃိ တဂီၤညါအံၤ ဂီၤတၢ်အီၣ်န့ၣ် အိၣ်ဝဲဒၣ်လၢပဝဲကိးဒံနီၢ်ဂၤဒဲး အဂီၢ်စ့ၢ်ကီးန့ၣ်လီၤ. အဃိ ခဲကၢၢ်န့ၣ် ပသရၣ်မုၣ်ဖီကဘိၣ် အဝဲကဆၢဂ့ၤဆၢဝါ ပဖံဖံ ဒီးတကးဒံးဘၣ် ကစံးဘျုးစ့ၢ်ကီး လၢတၢ်အီၣ်အဂီၢ်စ့ၢ်ကီးန့ၣ်လီၤ. ဒီးပစံးဘျုးဘၣ်က့ၤ ကစၢ်သးဘိယွၤဒိၣ်နီၢ်မးန့ၣ်လီၤ. ပဘူၣ်ထီၣ်ဘါထီၣ်ဘၣ်အီၤလၢတၢ်သဘျ့, ဒီးတကးဒံးဘၣ် ပစံးဘျုးဘၣ်စ့ၢ်ကီး ပဖိဒိၣ်မုၣ်သရၣ်မုၣ် မ့မ့ၢ်ပှၤသးစၢ်သနာ်က့ ထံၣ်ဘၣ်လၢထီဘိန့ၣ် မ့ၢ်ကစၢ်အဖိမုၣ်တဂၤ လၢဆၢရ့ဒီးကစၢ်သးဘိယွၤ, နာ်ကစၢ်သးဘိယွၤ, မုၢ်လၢ်တၢ်လၢကစၢ်သးဘိယွၤအအိၣ် ဒီးတကးဒံးဘၣ် ကဲထီၣ်မး ဒိကွၢ်လိလၢပဂီၢ်အဃိ ပစံးဘျုးအီၤဒိၣ်နီၢ်မးန့ၣ်လီၤ. ဒီးဒ်န့ၣ်အသိးလီၤ ပစံးဘျုးဘၣ်စ့ၢ်ကီး ပစံးဘျုးဆိစ့ၢ်ကီး ပဖိဒိၣ်မုၣ်သရၣ်မုၣ်လၢကကၢၢ်လၢကဃ့ဘါထုကဖၣ်န့ၢ်တၢ်လၢပဂီၢ်စ့ၢ်ကီးန့ၣ်လီၤ. ပစံးဘျုးဆိစ့ၢ်ကီး ပသရၣ်ဒိၣ် လၢကကၢၢ်လၢအဝဲကဟ့ၣ်ပှၤလၢတၢ်ဆိၣ်ဂ့ၤစ့ၢ်ကီးန့ၣ်လီၤ. ဒိၣ်န့ၢ်အါန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲးန့ၣ်လီၤ. ကစၢ်သးဘိယွၤအဘျုးတၢ်ဆိၣ်ဂ့ၤထူထူတီတီအါန့ၣ် ကလီၤဘၣ်လၢသုလိၤ, ဒီးသုတၢ်အိၣ်မူခါဆူညါ သုကမၤန့ၢ်အီၣ်ကဲပူၤဒုၣ်ပူၤဒါန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါန့ၣ်လီၤ. အခဲအံၤန့ၣ် ပကလဲၤလၢတၢ်ထုကဖၣ်, ဒီးပကသးဝံၣ်တၢ်ထုကဖၣ်ထဲတဆၢ, ဒီးပှၤလၢအကဆှၢပှၤလၢတၢ်ထုကဖၣ်န့ၣ် မ့ၢ်ဝဲဒၣ်ပသရၣ်မုၣ်ဖီကဘိၣ်, မ့ၢ်ဝံၤဒီးပကဆီၣ်ထွဲလၢဒိကနၣ်စၢ်ဧိၤ, မ့ၢ်ဝံၤဒီးပသရၣ်ဒိၣ်ကဟ့ၣ်ပှၤလၢတၢ်ဆိၣ်ဂ့ၤလီၤ. တၢ်ထုကဖၣ်အဆၢကတီၢ်တဖၣ် ကွံာ်ယၤလၢဟီၣ်ခိၣ်လီၤ. နတီလီၤယၤလၢယွၤမဲာ်ညါ ဘၣ်ဘျုးကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤနီၢ် ဒ်သိးကမူတၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ် လံာ်ထါစံးထီၣ်ပတြၢၤ 19 အဆၢဖိ 14, မ်ယထးခိၣ်အတၢ်ကတိၤ ဒီးယသးတၢ်ဆိကမိၣ်န့ၣ် ဘၣ်နသးတက့ၢ်. ယလၢာ်ဒီးတၢ်ပှဲၤက့ၤယၤယွၤဧၢ. ပဃ့ဘါထုကဖၣ်သကိး. ပၢ်ယွၤအိၣ်လၢမူခိၣ်ဧၢ, လၢသးဒီဖျၢၣ်ပစံးဘျုးနၤဒိၣ်မး, မ့ၢ်ဂ့ၢ်ဒ်လဲၣ်ပကွၢ်ကဒါက့ၤမုၢ်တနၤညါအံၤအတၢ်မံလီၤ. ကစၢ်သးဘိယွၤပမံပှၤ, ပမံဘၣ်ပဝဲမုာ်မုာ်ခုၣ်ခုၣ်ကိးဒံနီၢ်ဂၤဒဲး, ဒီးပဝဲထီၣ်ဘၣ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒ်အကြၢးဒီးပဝဲတဂၤဘၣ်တဂၤပနီၢ်ကစၢ်ဒၣ်ဝဲအဃိသတးဒီးပၢ်ယွၤဧၢ, တၢ်ဘျုးဒိၣ်မးန့ၣ်လီၤ. တၢ်ဒိၣ်ကတၢၢ်တမံၤပစံးဘျုးနၤလၢ နဟ့ၣ်ကဒီးပှၤမုၢ်နံၤအသီတနံၤ, ဒီးတနံၤညါအံၤဒ်အမ့ၢ်ဒၣ်မုၢ်နံၤခီၣ်ထံးစီဆှံတနံၤအသိး, ပဝဲလၢမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပဟဲပာ်ဖှိၣ်ထီၣ်သကိးပသးလၢတၢ်လံာ်စီဆှံတဖျၢၣ်ညါအံၤအပူၤ, ဒ်သိးပဟဲဒီးဘူၣ်ထီၣ်ဘါထီၣ်နၤအဂီၢ်စ့ၢ်ကီးန့ၣ်လီၤ. ပၢ်ယွၤဧၢ, ပစံးဘျုးနၤဝံၤ ဒီးပသးအိၣ်ဃ့သူၣ်ကံၢ်ကညးထီၣ်ကဒီးတၢ်ဆူနိၣ်န့ၣ်လီၤ. တၢ်ဆိကတၢၢ်နကပျၢ်ကွံာ်န့ၢ်ယနီၢ်ကစၢ်ဒၣ်ယဲတၢ်ဂံၢ်စၢ်ဘါစၢ်, ဒ်န့ၣ်အသိးပဝဲယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး ပတၢ်ဂံၢ်စၢ်ဘါစၢ်သ့ၣ်တဖၣ်, ဒီးသးကညီၤတူၢ်လိာ်ဘၣ်က့ၤ ပတၢ်ဃ့ထုကဖၣ်အသီၣ် လၢကသီၣ်ထီၣ်လၢမုၢ်တဂီၤဒီးကတီၢ်နၣ်ရံၣ်ခဲစ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ်ပဝဲသရၣ်မုၣ်နီၢ်ကစၢ်ဒၣ်ဝဲလီၤ. မုၢ်တဂီၤညါအံၤ တၢ်အုၣ်သးတၢ်လဲၤခီဖျိ 26 နံၣ်အတီၢ်ပူၤ တၢ်လၢအဝဲလဲၤခီဖျိဘၣ်ဝဲတဘျီဘျီလၢတၢ်မုာ်, တဘျီဘျီလၢတၢ်ဖှီၣ်ဘၣ်ဆၣ်သနာ်က့ ပသ့ၣ်ညါလၢ နတၢ်ဆိၣ်ဂ့ၤနစုတဖုလၢအဝဲအဂီၢ်ဘၣ်မ့ၢ်တခီ, နဘျုးနဖှိၣ်အသီသီသ့ၣ်တဖၣ်အိၣ်ကတဲာ်ကတီၤသးလၢအဝဲနီၢ်ကစၢ်ဒၣ်ဝဲအဂီၢ်အဃိသတးတၢ်ဘျုးဒိၣ်မးန့ၣ်လီၤ. ပသရၣ်မုၣ်နီၢ်ကစၢ်ဒၣ်ဝဲလၢတၢ်သးခုကစီၣ်တၢ်ဖံးတၢ်မၤအပူၤစ့ၢ်ကီး, ဆိၣ်ဂ့ၤအီၤဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ ဃုာ်ဒီးမိၢ်ပၢ်ဒီပုၢ်ဝဲၢ်ကိးဒံနီၢ်ဂၤဒဲးဆၢကတီၢ်ခဲအံၤ, မ့ၢ်အိၣ်ယံၤလိာ်သးဘၣ်ဆၣ်သနာ်က့ ကနၢ်ဟူလီၤဘၣ်ကစီၣ်လၢမုၢ်ဝဲခွဲးထီဘိတဘိယူၢ်ဃီကသ့န့ၣ်, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး, ဒ်ပနၢ်ဟူဘၣ်တ့ၢ်လံ အဝဲတၢ်အုၣ်သးတၢ်လဲၤခီဖျိလီၤ. ပၢ်နီၢ်ကစၢ်ဒၣ်ဝဲမ့တမ့ၢ်ဒ်ပှၤစူၢ်က့ၤနာ်က့ၤတၢ်ဒ် ဟံၣ်ဖိဃီဖိ ဒူၣ်ဖိထၢဖိသ့ၣ်တဖၣ်ဘၣ်ဆၣ်သနာ်က့, ပသ့ၣ်ညါလၢဖဲပှၤမၤတၢ်သးခုကစီၣ်သ့ၣ်တဖၣ်မ့ၢ်လဲၤတဘျီလၢ်လၢ်, အဝဲသ့ၣ်တဖၣ်တူၢ်လိာ်အီၤ တူၢ်လိာ်ဝဲပှၤ ပှဲၤဒီးတၢ်သးခုလၢတၢ်မဲာ်မုာ်နါစၢၤအဃိသတးတၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိးကစၢ်သးဘိယွၤဧၢ, ပစံးဘျုးကဒီးနၤလၢတၢ်အဂၤတမံၤ လၢအဝဲနီၢ်ကစၢ်ဒၣ်ဝဲနထိးဘၣ်သူၣ်အသး, ဒီးဒ်န့ၣ်အသိးလၢ လါ February အပူၤစ့ၢ်ကီး အဝဲနီၢ်ကစၢ်ဒၣ်ဝဲကအိၣ်စ့ၢ်ကီးဒီးတၢ်ဒိးစူၣ်ဒိးဘျၢအဃိသတးဒီးပၢ်ယွၤဧၢ, ပစံးဘျုးက့ၤနၤဒိၣ်မးန့ၣ်လီၤ. အဃိသတးဒီးတၢ်ရဲၣ်တၢ်ကျဲၤတဘျီညါအံၤ ဆိၣ်ဂ့ၤဘၣ်က့ၤဒံးဖိသ့ၣ်တဖၣ်လၢကက့ၤဒီးပာ်ဖှိၣ်ထီၣ်အသး, ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒံးတၢ်ရဲၣ်တၢ်ကျဲၤတဘျီညါအံၤ တၢ်ကမၤအီၤ, ဒ်န့ၣ်အသိးကမ့ၢ်စ့ၢ်ကီးတၢ်လၢဟဲခီဖျိသးလၢယွၤဒီး ကဂုၤဝဲလၢယွၤလၤကပီၤကသ့ဝဲဒၣ်အဂီၢ်န့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒံးပတၢ်အိၣ်ဖှိၣ်တဖုညါအံၤလီၤ. ပကွၢ်ကဒါက့ၤ ပမိၢ်ခရံာ်တၢ်အိၣ်ဖှိၣ်တဖုညါအံၤ အိၣ်သူၣ်လီၤတ့ၢ်လံအသးလၢအနံၣ်လၢအဆံလံ. အဃိသတးဒီးကစၢ်သးဘိယွၤ နကဆိၣ်ဂ့ၤဘၣ်က့ၤဒံးစးထီၣ်လၢ ပတၢ်အိၣ်ဖှိၣ်တဖုညါအံၤ ပှၤတီခိၣ်ရိၣ်မဲ ပတၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤသ့ၣ်တဖၣ်မ့ၢ်ဂ့ၤ, ဒ်န့ၣ်အသိးတၢ်အိၣ်ဖှိၣ်ပှၤဟ့ၣ်ကူၣ်တၢ်သ့ၣ်တဖၣ်မ့ၢ်ဂ့ၤ, ဒ်န့ၣ်အသိးဆိၣ်ဂ့ၤဘၣ်ပပၢ်တၢ်အိၣ်ဖှိၣ်သရၣ်ဒိၣ် ဃုာ်ဒီးဟံၣ်ဖိဃီဖိ, ပဝဲၢ်သးစၢ်တၢ်အိၣ်ဖှိၣ်သရၣ်ဒီးအဟံၣ်ဖိဃီဖိ, ဆိၣ်ဂ့ၤဘၣ်စ့ၢ်ကီးဒံးတၢ်အိၣ်ဖှိၣ်ထူၣ်မိၢ်ပှၢ်ကိးဒံနီၢ်ဂၤဒဲးလၢတၢ်မၤသကိးတၢ်မ့ၢ်ဂ့ၤ, ပတၢ်အိၣ်ဖှိၣ်အနဲၣ်ရွဲၣ်ဒီးဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒံးပတၢ်အိၣ်ဖှိၣ်ပှၤပၢၤတၢ်စုလီၢ်ခီၣ်ခိၣ်, ဃုာ်ဒီးတၢ်အိၣ်ဖှိၣ်ဖိလံၤပျဲၢ်ဘီၣ်ကိးဒံနီၢ်ဂၤဒဲးလၢတၢ်မၤသကိးတၢ် လၢပတၢ်အိၣ်ဖှိၣ်တဖုညါအံၤအတၢ်ဒိၣ်ထီၣ်ထီထီၣ်အပူၤ, ကမၤသကိးတၢ်လၢတၢ်အဲၣ်တၢ်ကွံတၢ်သးတဖျၢၣ်ဃီ, တၢ်နၢ်ပၢၢ်လိာ်သး အဒိၣ်ကတၢၢ် ကပျဲယွၤလဲၤတၢ်လၢအမဲာ်ညါဒီးကမူမၤသကိးဘၣ်တၢ်သးခုကစီၣ်အတၢ်ဖံးတၢ်မၤ လၢတၢ်သူၣ်ခုသးခုအပူၤကသ့ဝဲဒၣ်အဂီၢ်န့ၣ် ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤကဆိၣ်ဂ့ၤဘၣ်စ့ၢ်ကီးဒံးပမိၢ်ခရံာ်တၢ်အိၣ်ဖှိၣ်တဖုညါအံၤအပူၤ, အိၣ်ဝဲဒၣ်ဒီးတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ် တနီၤကအိၣ်လၢတၢ်လီၢ်ဖဲအံၤ, တနီၤကအိၣ်လၢထံဂုၤကီၢ်ဂၤ ဒီးဘူၣ်သကိးဘါသကိးတၢ်လၢကလံၤကျါ, ဒီးတနီၤကအိၣ်လၢတၢ်လီၢ်အဂုၤအဂၤသ့ၣ်တဖၣ်အိၣ်စ့ၢ်ကီးဝဲဒၣ်န့ၣ်လီၤ. ကစၢ်သးဘိယွၤဧၢ, တဂၤလၢအလီၢ်ကျဲအသနၢၣ်ဒၣ်ဝဲဆိၣ်ဂ့ၤအီၤကိးဒံနီၢ်ဂၤဒဲးန့ၣ်တက့ၢ်. ဒ်အိၣ်တၢ်လီၢ်အပူၤအတီၢ်အသိး တၢ်ဖံးတၢ်မၤသ့ၣ်တဖၣ်စ့ၢ်ကီး ကအိၣ်ဒၣ်တဂၤတမံၤတဂၤတမံၤလီၤ. တနီၤကမ့ၢ်ပှၤသ့ၣ်တဖၣ်လၢမၤတၢ်လၢဆီၣ်ကရၢတၢ်ဖံးတၢ်မၤ, ဒီးတနီၤကမ့ၢ်ပှၤသ့ၣ်တဖၣ်လၢမၤတၢ်လၢပှၢ်လၢကသ့ၣ်ကစီတၢ်ဖံးတၢ်မၤ, ဒီးဒ်န့ၣ်အသိးတနီၤကမၤတၢ်လၢရူ, တနီၤကမၤတၢ်လၢတၢ်သိၣ်လိနဲၣ်ယုၤ, ဒီးတနီၤကမၤစ့ၢ်ကီးတၢ်လၢတၢ်ကွၢ်ပှၤဆူးပှၤဆါ, ဒီးတနီၤကမ့ၢ်ပှၤမၤ ပှၤနီၣ်သိလ့ၣ် ဒီးတနီၤကမ့ၢ်ပှၤမၤမုၢ်ဆ့ၣ်အီၣ်မုၢ်ဂီၤအိၣ်ဝဲဒၣ်သ့ၣ်တဖၣ်စ့ၢ်ကီးန့ၣ်လီၤ. အဃိသတးဒီးကစၢ်သးဘိယွၤဧၢ, ပသ့ၣ်ညါလၢအဝဲသ့ၣ်တဖၣ် အစုထံၣ်န့ၢ်အတၢ်ဖံးတၢ်မၤသ့ၣ်တဖၣ်အံၤ တမ့ၢ်တၢ်လၢအလီၤပလိာ်လိာ်အသးဘၣ်. ဘၣ်ဆၣ်သနာ်က့ ကစၢ်သးဘိယွၤဧၢ, အတၢ်ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢနၤ, ကမ့ၢ်တၢ်လၢအခီဖျိအသးလၢနၤဒီးကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢနၤကသ့ဝဲဒၣ်အဂီၢ်န့ၣ်, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်ယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ်လၢပတၢ်အိၣ်ဖှိၣ်တဖုညါအံၤအပူၤ, သူၣ်က့သးပှၢ်လၢမုၢ်တူၢ်ပှၢ်တီၤသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ကစၢ်သးဘိယွၤကဆိၣ်ဂ့ၤဘၣ်စ့ၢ်ကီးဒ်မိၢ်ပၢ်ဖံဖုသ့ၣ်တဖၣ်အံၤ, တနီၤဟဲလၢတၢ်ဘါယွၤသရိာ်တုၤကဲ, ဘၣ်ဆၣ်သနာ်က့ တနီၤဟဲဝဲတကဲအိၣ်စ့ၢ်ကီးဒၣ်န့ၣ်လီၤ. အဃိသတးဒီးပၢ်ယွၤဧၢ, ဆိၣ်ဂ့ၤဘၣ်က့ၤမိၢ်ပၢ်ဖံဖုသ့ၣ်တဖၣ်အံၤ, ဒ်ကဲထီၣ်တ့ၢ်လံထိၣ်မှံစီၤမိၢ်ပှၢ်ဂ့ၤတၢၢ်လၢဖိလံၤသ့ၣ်တဖၣ်အဂီၢ်, ကဲထီၣ်တ့ၢ်လံတၢ်ကွၢ်လိအဂ့ၤကတၢၢ်လၢဖိလံၤသ့ၣ်တဖၣ်အဂီၢ်အသိး, အတၢ်အိၣ်မူခါဆူညါစ့ၢ်ကီးဆိၣ်ဂ့ၤဒံးအီၤ, ဟ့ၣ်ဒံးအီၤတၢ်ဂံၢ်တၢ်ဘါဒ်အကြၢးဒီးနီၢ်ကစၢ်ဒၣ်ဝဲန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒ်သူၣ်စၢ်သးဘီၣ်သ့ၣ်တဖၣ်န့ၣ်တက့ၢ်. အဝဲသ့ၣ်တဖၣ်စ့ၢ်ကီးမုၢ်တဂီၤညါအံၤပထံၣ်ဘၣ်လၢ မ့ၢ်ပှၤသ့ၣ်တဖၣ်လၢအဲၣ်ဘၣ်နၤဒီး မ့ၢ်ပှၤသ့ၣ်တဖၣ်လၢ ဟ့ၣ်လီၤအဆၢကတီၢ်လၢနစုပူၤ, ပထံၣ်လၢအဝဲသ့ၣ်တဖၣ်မုၢ်တဂီၤညါအံၤ တၢ်စံးထီၣ်ပတြၢၤကစၢ်ယွၤမ့ၢ်တၢ်လၢအမၤမံမၤမုာ်ပသးဒိၣ်မး, အဒိၣ်ကတၢၢ်ပနၢ်သပှၢ်ကတၢၢ် လၢကကဲထီၣ်က့ၤတၢ်သူၣ်မံသးမုာ်အဒိၣ်ကတၢၢ်လၢကစၢ်ယွၤအဂီၢ်န့ၣ်လီၤ. အဃိသတးဒီးကစၢ်သးဘိယွၤဧၢ, နကဆိၣ်ဂ့ၤဘၣ်စ့ၢ်ကီးဒ်ပဒီပုၢ်ဝဲၢ်သူၣ်စၢ်သးဘီၣ်သ့ၣ်တဖၣ်အံၤစ့ၢ်ကီး, တနီၤကမ့ၢ်ပှၤမၤလိတၢ်ဒီးတနီၤကမ့ၢ်ပှၤမၤတၢ်ဖိသ့ၣ်တဖၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤအီၤတဂၤလၢအလီၢ်ကျဲသနၢၣ်ဒၣ်ဝဲန့ၣ်တက့ၢ်. ဒ်မ့ၢ်သးစၢ်သ့ၣ်တဖၣ်အသိး ဒုးပူၤဖျဲးစ့ၢ်ကီးဒီးတၢ်လ့တၢ်ပစီတၢ်ကွဲန့ၢ်လွဲန့ၢ် လၢကဟဲတုၤအိၣ်အဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်ယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ်ဖိဒံဖိသၣ်သ့ၣ်တဖၣ်စ့ၢ်ကီး, တဂီၤညါအံၤပထံၣ်ဘၣ်လၢအဝဲသ့ၣ်တဖၣ် ဟဲဟ့ၣ်ထီၣ်တၢ်လၢ်လၢတၢ်ဒ့, ဒီးဒ်န့ၣ်အသိးပထံၣ်ဘၣ်လၢအဝဲသ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢကျဲးစၢးတၢ်အဂ့ၤကတၢၢ်ဒိၣ်မးအဃိသတး, ကစၢ်သးဘိယွၤဧၢ, နကဆိၣ်ဂ့ၤဒံးအီၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်ဖိဆံးလၢအိၣ်လၢ မိၢ်စုတီၤလိၤသ့ၣ်တဖၣ်စ့ၢ်ကီးန့ၣ်တက့ၢ်. အဝဲသ့ၣ်တဖၣ် မုၢ်တနံၤညါအံၤ အတၢ်အိၣ်ဖျါလၢပမဲာ်ညါ မ့မ့ၢ်ဖိသၣ်ဘၣ်ဆၣ်သနာ်က့ မုၢ်တနံၤအတၢ်ကဟဲက့ၤဆၢထၢၣ်က့ၤကပှဲၤဒီး တၢ်ဂံၢ်တၢ်ဘါတၢ်ဆူၣ်တချ့ ဒီးဒ်န့ၣ်အသိးကမ့ၢ်စ့ၢ်ကီးခိၣ်နၢ် လၢကဆှၢက့ၤပှၤဂီၢ်မုၢ်သ့ၣ်တဖၣ်ကသ့ဝဲဒၣ်အဂီၢ်န့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ်ဟီၣ်ခိၣ်တဘ့ၣ်ညါအံၤအမဲာ်ဖံးခိၣ် ပှၤဘၣ်ဆူးဘၣ်ဆါကိးဒံနီၢ်ဂၤဒဲးန့ၣ်တက့ၢ်. ကိးမုၢ်ဂီၤဒဲးပမ့ၢ်ဘါသကိးယွၤ ပကထံၣ်ဘၣ်လၢပပၢ်တၢ်အိၣ်ဖှိၣ်သရၣ်ဒိၣ်အနီၢ်ကစၢ်ဒၣ်ဝဲ အိၣ်ဒီးတၢ်ထုကဖၣ်ဆၢဂ့ၤဒၣ်ပှၤဘၣ်ဆူးဘၣ်ဆါသ့ၣ်တဖၣ်, တၢ်ဆူးတၢ်ဆါသ့ၣ်တဖၣ်အိၣ်ဒၣ်အကလုာ်ကလုာ်အမျိုးမျိုး တနီၤဒၣ်လဲာ် ပတနၢ်ဟူဘူးအီၤအိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီးပၢ်ယွၤဧၢ, ဆိၣ်ဂ့ၤဘၣ်က့ၤ ပှၤဘၣ်ဆူးဘၣ်ဆါကိးဒံနီၢ်ဂၤဒဲးလၢနီၢ်ခိသ့ၣ်တဖၣ် ဆိၣ်ဂ့ၤအီၤမၤဘျါက့ၤအီၤန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒ်ပှၤလၢအဆါလၢသူၣ်လၢသးသ့ၣ်တဖၣ်စ့ၢ်ကီး မၤမုာ်ထီၣ်ဘၣ်က့ၤအီၤန့ၣ်တက့ၢ်. ဒ်န့ၣ်အသိးပၢ်ယွၤဧၢ, ပသးအိၣ်သ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒ်ဟီၣ်ခိၣ်တဘ့ၣ်ညါအံၤအမဲာ်ဖံးခိၣ်, ပှၤလၢအစိာ်န့ၢ်တၢ်သးခုကစီၣ်သ့ၣ်တဖၣ် အိၣ်ဝဲဒၣ်အါမးန့ၣ်လီၤ. တနံၤညါအံၤလီၤ, ဒ်အမ့ၢ်မုၢ်နံၤခီၣ်ထံးစီဆှံတနံၤအသိး, နကလုၢ်ကထါလၢကဘၣ်တၢ်စံးကတိၤရၤလီၤအီၤလၢတၢ်လီၢ်ကိးပူၤဒဲး ကမ့ၢ်တၢ်ချံလၢလီၤဘၣ်လၢဟီၣ်ခိၣ်ညၣ်ထံးလၢအဂ့ၤ, ဒီးကမဲထီၣ်ဖီထီၣ်သးထီၣ်ဝဲဒၣ်, ဒီးမုၢ်တနံၤခရံာ်ဘီမုၢ်ကဝၤက့ၤဟီၣ်ခိၣ်ကတၢၢ်န့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒ် မုၢ်တနံၤညါအံၤ ဒီးတလါညါအံၤ ပှၤလၢချုးန့ၢ်ဒၣ်နံၣ်အိၣ်ဖျဲၣ်ဆၢက့ၤမ့ၢ်ဂ့ၤ, နံၣ်သးခုသ့ၣ်တဖၣ်မ့ၢ်ဂ့ၤ, ပဆၢဂ့ၤဆၢဝါဘၣ်က့ၤအီၤ, ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကဒိးန့ၢ်တၢ်သူၣ်ခုသးခုတၢ်သူၣ်မံသးမုာ် လၢတၢ်ဟဲခီဖျိအပူၤန့ၣ်တက့ၢ်. ဒ်န့ၣ်အသိးလီၤ ပၢ်ယွၤဧၢ, ဆိၣ်ဂ့ၤဘၣ်က့ၤဒ်တနံၤညါအံၤလီၤလီၤဆီဆီ ပဖံအဝဲနီၢ်ကစၢ်ဒၣ်ဝဲဒိးန့ၢ်ဝဲဒၣ် တၢ်အိၣ်ဖျဲၣ်ဆၢက့ၤ ချုးန့ၢ်တၢ်အိၣ်ဖျဲၣ်ဆၢက့ၤ 71 ဝီ, အဝဲအံၤမ့ၢ်တၢ်သးခုအဒိၣ်လၢနမၤဘၣ်အီၤလၢတၢ်ဂ့ၤတမံၤစ့ၢ်ကီးန့ၣ်လီၤ. ပဖံနီၢ်ကစၢ်ဒၣ်ဝဲအနံၣ် 71 ဝီ တၢ်လဲၤခီဖျိတမ့ၢ်တၢ်လၢအဘီၣ်သလီၣ်ဘၣ် ဘၣ်ဆၣ်သနာ်က့ ပသ့ၣ်ညါလၢနဘျုးနဖှိၣ်နတၢ်ဆိၣ်ဂ့ၤအဃိသတးဒီး အဝဲလဲၤခီဖျိဝဲန့ၣ် ကဲခီဖျိလၢနဘျုးနဖှိၣ်နတၢ်ဆိၣ်ဂ့ၤအဃိသတးဒီး ပစံးက့ၤနၤလၢတၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိးလီၤ, ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ် ပတၢ်အိၣ်ဖှိၣ်တဖုညါအံၤ အိၣ်ဒီးတၢ်တိာ်အါမံၤအကျါ အိၣ်စ့ၢ်ကီးဒီးတၢ်တိာ်လၢကပှ့ၤဝဲဒၣ်ဟီၣ်ခိၣ်လၢတၢ်မၤလီၢ်တဖုအဂီၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ပှၤလၢအတီခိၣ်ရိၣ်မဲ လၢအမ့ၢ်ပတံၤဒဲမ့ၢ်ဂ့ၤ, ပသရၣ်ဒိၣ်မ့ၢ်ဂ့ၤ, တၢ်အိၣ်ဖှိၣ်ခိၣ်နၢ်ကိးဒံနီၢ်ဂၤဒဲးမ့ၢ်ဂ့ၤ, ထဲလၢအဝဲသ့ၣ်အဂံၢ်ဘါမၤဝဲတသ့ဘၣ်, မ့မ့ၢ်လၢနဂံၢ်နဘါ, မ့မ့ၢ်လၢနတၢ်ဆိၣ်ဂ့ၤဒီး အဝဲသ့ၣ်မၤဝဲကန့ၢ်လီၤန့ၣ် ပနာ်သပှၢ်ကတၢၢ်အဃိသတးဒီး ကစၢ်သးဘိယွၤဧၢ, ဒ်အဝဲသ့ၣ်တဖၣ်အိၣ်ဒီးတၢ်တိာ်အသိး မ့ၢ်ဘၣ်နသးဒီးဒုးလၢထီၣ်ပှဲၤထီၣ်ဘၣ်န့ၣ်တက့ၢ်. ဒီးဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒ် ပတၢ်မၤလီၢ်တတီၤညါအံၤ ပှၤလၢကဟ့ၣ်လီၤသး, ဒီးဒ်န့ၣ်အသိးပှၤလၢကမၤသကိးတၢ်ကိးဒံနီၢ်ဂၤဒဲး ဒုးပူၤဖျဲးစ့ၢ်ကီးဒီးတၢ်ပာ်ဒ့ၣ်ပာ်ကမၣ်အကလုာ်ကလုာ်မျိုးမျိုးစ့ၢ်ကီးန့ၣ်တက့ၢ်. ပၢ်ယွၤဧၢ, မုၢ်တဂီၤညါအံၤစ့ၢ်ကီး ပဃ့သကွံာ်ကညးတၢ်လၢနၤအံၤ ပသ့ၣ်နီၣ်စ့ၢ်ကီး ဖံနီၢ်ကစၢ်ဒၣ်ဝဲဒ်ချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ဒီးဒ်န့ၣ်အသိးအိၣ်စ့ၢ်ကီးဒီးသး အတၢ်လုၢ်အီၣ်လုၢ်အီဒၣ်ပဝဲယွၤပှၤဂီၢ်မုၢ်သ့ၣ်တဖၣ်လၢအဂီၢ်တၢ်အီၣ်အသိး, ကစၢ်သးဘိယွၤကဆိၣ်ဂ့ၤဘၣ်က့ၤဒ်ပဖံဖံအနီၢ်ကစၢ်ဒၣ်ဝဲ အတၢ်စံးလီၤစှၤလီၤသ့ၣ်တဖၣ် နကမၤအါထီၣ်နက့ၤအီၤစးတဖၣ်စး, ဆိၣ်ဂ့ၤဘၣ်စ့ၢ်ကီးဒ်စုလၢကတဲာ်ကတီၤတၢ်သ့ၣ်တဖၣ်စ့ၢ်ကီး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢနၤ အဒိၣ်ကတၢၢ် နကဆိၣ်ဂ့ၤဘၣ်စ့ၢ်ကီးဒ်ဂီၤတၢ်အီၣ်လၢကဘၣ်တၢ်ဟံးန့ၢ်အီၤအံၤ ကကဲထီၣ်က့ၤတၢ်ဂံၢ်တၢ်ဘါလၢပှၤကိးဒံနီၢ်ဂၤဒဲးအဂီၢ် ကသ့ဝဲဒၣ်အဂီၢ်န့ၣ် စံးဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤပၢ်ယွၤဧၢ, ဒ်မုၢ်တနၤညါအံၤအတၢ်မံ နပုၢ်မံပှၤ လၢတမၤဆါဘၣ်ပှၤလၢမုၢ်နၤနီတဂၤဘၣ်အသိး တနံၤညါအံၤအတၢ်အိၣ်မူစ့ၢ်ကီး မုၢ်သုတမၤဆါဘၣ်ပှၤနီတဂၤတဂ့ၤအဂီၢ်န့ၣ် ခိးတြီကွံာ်န့ၢ်ဘၣ်တၢ်အၢၣ်လၢပဝဲကိးဒံနီၢ်ဂၤဒဲးအဂီၢ်တက့ၢ်. တနံၤညါအံၤ ပတၢ်အိၣ်မူပကလၢာ်ကွံာ်ဘၣ်အီၤလၢယွၤလၤကပီၤ, ဒီးဒ်န့ၣ်အသိးပကလၢာ်ကွံာ်ဘၣ်လၢယွၤစုပူၤကသ့အဂီၢ်န့ၣ် စံးဒီးမၤစၢၤဘၣ်တက့ၢ်. ပတၢ်အိၣ်မူပသးသမူပမုၢ်နံၤမုၢ်သီလၢအလီၤတဲာ်ခဲလၢာ် ပဒိးပၢဒိးအးလီၤလၢနစုပူၤန့ၣ်လီၤ. ပပၢဆှၢခံကယၤပှၤဒ်တၢ်ဘၣ်နသး, ပဃ့ခီဖျိဖိခွါကစၢ်ယ့ၣ်ၡူးခရံာ်မ့ၢ်လီၤ ပၢ်လၢမူခိၣ်ဧၢ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိးလၢဒုးလၢဒုးပှဲၤဝဲဒၣ်လၢခီဖျိဖိခွါခရံာ်ကစၢ်သးဘိအံၤ, ပဝဲလၢအိၣ်လၢကစၢ်အပူၤ, ဘူၣ်ထီၣ်ဘါထီၣ်ကစၢ်ယွၤ, စံးထီၣ်ပတြၢၤကစၢ်ယွၤ, အးလီၤသကိးပသးလၢကစၢ်အပူၤအံၤ, တနံၤညါအံၤတၢ်လၢတၢ်ပှဲၤလၢအိၣ်ဒီးကစၢ်အံၤကလီၤဘၣ်လၢ တနံၤညါအံၤကစၢ်ဖိမုၣ်ဖိခွါကိးဒံနီၢ်ဂၤဒဲးအလိၤ, မၤနၢၤတၢ်, ဒီးဒုးလၢဒုးပှဲၤက့ၤပဝဲကစၢ်ဖိမုၣ်ဖိခွါသ့ၣ်တဖၣ်လၢ တနံၤအံၤချံးန့ၣ်နံၤအိၣ်ဖျဲၣ်ဆၢက့ၤ လီၤဆီဖံဖံသီ လၢချံးန့ၣ်နံၤအိၣ်ဖျဲၣ်ဆၢက့ၤ 71 ဂီၤ, ဒီးတၢ်အိၣ်မူဆူညါဃုာ်ဒီးဖိမုၣ်ဖိခွါလၢကစၢ်ယွၤဟ့ၣ်သါအီၤ, ဃုာ်ဒီးဖိဒဲးဖိမၣ်သ့ၣ်တဖၣ်ဒီးလံာ်မုၣ်လံာ်ခွါ, ဒီးလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ ဃုာ်ဒီးတနံၤအံၤစုတၢ်မၤဂ့ၤဃုာ်ဒီးယွၤအပှၤမုၣ်လၢတနံၤအံၤ အိၣ်လၢသရိာ်စိမိၤပူၤဒီးဘူၣ်ထီၣ်ဘါထီၣ်ကစၢ်ယွၤ စးထီၣ်လၢသူၣ်က့သးပှၢ် ဒီးမိၢ်ပၢ်ဒီးဖိဆံးသ့ၣ်တဖၣ် ဒီးသူၣ်စၢ်သးဘီၣ်သ့ၣ်တဖၣ်အလိၤ, ကစၢ်ဖိမုၣ်ဖိခွါလၢအိၣ်လၢ Zoom meeting ပူၤ, Facebook live stream, YouTube ကိးဒံနီၢ်ဂၤဒဲး, လၢပာ်ဖှိၣ်သးလၢသးတဖျၢၣ်ဃီဒီးဘူၣ်ထီၣ်ဘါထီၣ်ယွၤ လၢတၢ်အိၣ်လၢကစၢ်မဲာ်ညါအံၤန့ၣ် ယွၤတၢ်ဆိၣ်ဂ့ၤကဘိၣ်ဘံဝဲသ့ၣ်တဖၣ် တၢ်အိၣ်မူလၢပၢၤဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. ပကထံၣ်လီၤက့ၤပသးလၢမုၢ်ဆါခီတၢ်ဘူၣ်တၢ်ဘါနၣ်ရံၣ် 10 လီၤ. ပကလဲၤသကိးလၢတၢ်ကတဲာ်ကတီၤတၢ်အီၣ်ကိးဂၤဒဲးန့ၣ်တက့ၢ်.